ဒီးအဆိကတၢၢ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤကတဲာ်ကတီၤန့ၢ်ကဒီးပှၤ မုၢ်နံၤတနံၤညါအံၤ လၢအမ့ၢ်မုၢ်နံၤလုၢ်ဒိၣ်ပှ့ၤဒိၣ် လၢပကမၤလိဘၣ်ကဒီးကစၢ်ယွၤကလုၢ်ကထါ အသီတဘျီ အသီတနွံ ဒီးပတုၤဃီၤက့ၤကဒီးလၢတဟါညါအံၤ ပစံးဘျုးကစၢ်ယွၤဒိၣ်မး လၢကစၢ်ယွၤကတဲာ်ကတီၤန့ၢ်ပှၤ တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်အံၤအဃိဒီး ပစံးဘျုးယွၤဒိၣ်မးန့ၣ်လီၤ. ဒီးအဆိကတၢၢ် ပသးအိၣ်ဆၢဂ့ၤစ့ၢ်ကီး ပဝဲဒၣ်ဒီပုၢ်ဒီဝဲၢ်လၢပအိၣ်လၢတၢ်လီၢ်ဖဲအံၤ လၢသရိာ်အပူၤကိးဂၤဒဲး လၢဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. သးအိၣ်ဆၢဂ့ၤဘၣ်စ့ၢ်ကီး မိၢ်ပၢ်ဒီပုၢ်ဝဲၢ် အိၣ်လၢတၢ်လီၢ်အယံၤ လၢထံဂၤကီၢ်ဂၤ လၢအဝဲသ့ၣ်တဖၣ်အဂီၢ်ဒုးကမ့ၢ်ဝဲဒၣ် ဂီၤလၢအဂ့ၤ နၤလၢအဂ့ၤ နံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ တၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဘၣ်လၢအဆိန့ၣ်လီၤ. အခဲအံၤန့ၣ် ပကရူၢ်သကိးဝဲဒၣ်ပမီထိၣ် ဒ်အညီနုၢ်အသိး ဖဲ 1 ၡမူၤအ့လး အဆၢဒိၣ် 12 အဆၢဖိ 24 မ့ၢ်ဝံၤန့ၣ်ဒီး ကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤ ဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ပကဘါထုကဖၣ်ကွဲမုာ်ကစၢ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် ပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. နပၢဆှၢပှၤအဘူးကတၢၢ်တနွံညါအံၤလီၤ. တသီဘၣ်တသီ ပလဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ်, ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့, ပူၤဖျဲးဒီးမုၣ်ကီၤလံၢ်ဒုၣ်ဒါ တၢ်ကူၣ်အၢကူၣ်သီ တၢ်တြီမၤတံာ်တာ်ပှၤအကလုာ်ကလုာ်, ဒီးပခီဃီၤဘၣ်က့ၤ တုၤဃီၤလၢတနံၤညါအံၤ လၢမုၢ်လွံၢ်နံၤဟါအဆၢကတီၢ် အိၣ်ဒီးတၢ်မၤလိယွၤအကလုၢ်ကထါ, ဒီးပဟဲထီၣ်ဘၣ်ပှဲၤကိးဂၤဒဲး လၢနတၢ်လုၢ်လီၢ်အပူၤ ဒ်သိးဒီးပကမၤလိဘၣ်နကလုၢ်ကထါအဃိဒီး ပစံးဘျုးက့ၤနၤဒိၣ်မး, မ်နမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးတကးဘၣ်ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢနကတဲာ်ကတီၤန့ၢ်ပှၤ တၢ်ဆိၣ်ဂ့ၤ တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်ဒ်အံၤအသိး, လၢပကအိၣ်ဘၣ်လၢနခီၣ်ထံးမဲာ်ညါ ဒီးပကဘူၣ်ထီၣ်ဘါထီၣ်ဘၣ်နၤအဃိဒီး စံးဘျုးဘၣ်က့ၤနၤဒိၣ်မးန့ၣ်လီၤ. ပဒီပုၢ်ဝဲၢ်တနီၤနီၤ ကအဲၣ်ဒိးဘူၣ်ထီၣ်ဘါထီၣ်နၤ, ကအဲၣ်ဒိးအိၣ်ဘၣ်လၢသရိာ်စိမိၤဒ်အသိး, ကအဲၣ်ဒိးမၤလိဘၣ်နကလုၢ်ကထါ, ဘၣ်ဆၣ်တနီၤနီၤအဝဲသ့ၣ်တဖၣ်န့ၣ် ဘၣ်အိၣ်လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ် လၢတၢ်ဒုးတၢ်ယၤအပျီပူၤ, ကဘၣ်အိၣ်လၢသ့ၣ်ခီၣ်ထံးဝၣ်ခိၣ်ထံး, ကဘၣ်အိၣ်လၢကျဲခိၣ်ကျဲလာ် ကအိၣ်ဝဲဒၣ်အကလုာ်ကလုာ်လီၤ. အဝဲသ့ၣ်တဖၣ်န့ၣ် တန့ၢ်ဘၣ်တၢ်ခွဲးတၢ်ယာ်ဘၣ်, ကအိၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပဝဲဒၣ်နဖိမုၣ်ဖိခွါ လၢတၢ်လီၢ်တတီၤညါအံၤ လၢပခူတဘ့ၣ်ဝ့ၢ်တဘ့ၣ်ညါအံၤအပူၤ, ပမ့ၢ်ပှၤလၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, နအံးထွဲကွၢ်ထွဲကုဘံၣ်ကယာ်ဘၢပှၤ, နဆှၢပှၤတသီဘၣ်တသီ တလါဘၣ်တလါ, ပလဲၤခီဖျိအီၤဂ့ၤဂ့ၤဘၣ်ဘၣ်, တုၤဃီၤလၢအလါ 10 အံၤအဃိဒီး စံးဘျုးက့ၤကစၢ်ဒိၣ်မးလီၤ. မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဒီးတၢ်အဒိၣ်အါန့ၣ် ပစံးဘျုးနၤလၢနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်ဒ်အံၤအသိး, အဃိသတးန့ၣ်ဒီးကစၢ်ဧၢ, ဆိၣ်ဂ့ၤက့ၤပဝဲနဖိမုၣ်ဖိခွါသ့ၣ်တဖၣ်ကိးဂၤဒဲး, ပကသ့ပာ်လုၢ်ပာ်ပှ့ၤဝဲဒၣ်ဆၢကတီၢ်တကတီၢ်ညါအံၤ, လၢတၢ်ဆၢအီၣ်ဘၣ်ကစၢ်ယွၤအကလုၢ်ကထါ, ဒ်ပအီၣ်တၢ်လၢနီၢ်ခိအသိးန့ၣ်ဒီး, လၢသူၣ်လၢသးတၢ်အီၣ်မ့ၢ်တၢ်လၢအကါဒိၣ်န့ၢ်ဒံးနီၢ်ခိ, အဃိသတးန့ၣ်ဒီးကစၢ်ဧၢ, ဆိၣ်ဂ့ၤက့ၤပဝဲနပှၤဂီၢ်မုၢ်, နဖိမုၣ်ဖိခွါသ့ၣ်တဖၣ်ကိးဒံကိးနီၢ်ဂၤဒဲး, လၢမုၢ်ဟါဒီးကတီၢ်နၣ်ရံၣ်ဝဲအံၤ, လၢပတၢ်ဟဲဃီၤဆူနခီၣ်ထံးမဲာ်ညါ ပမ့ၢ်ဟဲထဲစုယၢ်ခီနာ်က့ဒီး, ပက့ၤလီၤန့ၣ် ပကပှဲၤဒီးနကလုၢ်ကထါ, လၢပကနၢ်ဟူဘၣ်အီၤတဟါညါအံၤ, ကမ့ၢ်တၢ်လၢအမၤဂၢၢ်မၤကျၢၤက့ၤပသူၣ်ပသး, ကသ့န့ၣ်မၤစၢၤပှၤ, ဆိၣ်ဂ့ၤက့ၤပှၤကိးဂၤဒဲးန့ၣ်တက့ၢ်. နီၣ်ထီၣ်ဟီထီၣ်ကွံာ်သူၣ်အၢသးခံး, အိၣ်လၢပပူၤသ့ၣ်တဖၣ် တၢ်သူၣ်ဒံဝံသးဒံဝီ, တၢ်ဃၢတၢ်စူၣ်, တၢ်လၢအမၤတမုာ်တလၤပှၤပသူၣ်ပသးခဲလၢာ်ခဲဆ့, နီၣ်ထီၣ်ဟီထီၣ်ကွံာ်န့ၢ်ပှၤ ပျဲနသးမုၢ်စီဆှံပၢၤက့ၤ, ပဝဲတဂၤဒီးကိးဒံကနီၢ်ဂၤဒဲးပသူၣ်ပသး, ဒီးပတၢ်ဘူၣ်ထီၣ်ဘါထီၣ်နၤတဟါညါအံၤ ကမ့ၢ်လၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ် ကသ့န့ၣ်မၤစၢၤပှၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤ ပသရၣ်ဒိၣ်နီၢ်ကစၢ်ဒၣ်ဝဲလၢမုၢ်တဟါညါအံၤ, လၢတၢ်ကဟ့ၣ်ခီဟ့ၣ်နီၤက့ၤပှၤလၢကစၢ်ယွၤအကလုၢ်ကထါဖှူအီၤလၢနသးမုၢ်စီဆှံ, ပျဲနသးမုၢ်စီဆှံ ပၢၤအီၤ အိၣ်ဒီးအီၤ ဒုးစံးဒုးကတိၤအီၤ, ကယဲၢ်တၢ်ထးခိၣ်တၢ်စံးတၢ်ကတိၤတဘျီလၢ်လၢ် ကမ့ၢ်ဒၣ်ဝဲတၢ်ဟဲလၢနၤကသ့န့ၣ် ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤဒ်စ့ၢ်ကီး ကတီၢ်ဒီးနၣ်ရံၣ်ခဲအံၤ တၢ်ဖိတၢ်လံၤလၢပသူအီၤ လၢအမ့ၢ်စဲးဖီကဟၣ်သ့ၣ်တဖၣ်လီၤ. ပဒိးပၢဒိးဆှၢဒိးအးလီၤက့ၤအီၤလၢနစုပူၤ ကပူၤဖျဲးဒီးတၢ်ဟးဂူာ်ဟးဂီၤတဖၣ်ခဲလၢာ်ခဲဆ့, ဒီးပဒိးအးလီၤစ့ၢ်ကီး line connection သ့ၣ်တဖၣ်ခဲလၢာ်ခဲဆ့ လၢကစၢ်အစုပူၤစ့ၢ်ကီးလီၤ. ပထံၣ်ဘၣ်လၢတဘျီတခီၣ်န့ၣ် လဲၤဟးဂီၤဝဲဒၣ်သ့, အဃိဒီးပှၤတၢ်လၢ ကစၢ်ယွၤမၤတသ့န့ၣ်တအိၣ်ဘၣ်. ပဃ့လၢကစၢ်သးဘိယွၤကတဲာ်ကတီၤက့ၤ line connection သ့ၣ်တဖၣ်ကဂ့ၤဝဲ ဘၣ်လီၢ်ဘၣ်စးခဲလၢာ်ခဲဆ့, ဒီးပှၤ ပဒီပုၢ်ဒီဝဲၢ် မိၢ်ပၢ်လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါသ့ၣ်တဖၣ် ကနၢ်ဟူဘၣ်ကစၢ်ယွၤအကလုၢ်ကထါရှဲရှဲလဲလဲကသ့န့ၣ် မၤစၢၤပှၤဆိၣ်ဂ့ၤက့ၤ land connection သ့ၣ်တဖၣ်ခဲလၢာ်ခဲဆ့ မ့ၣ်အူဖးဆါ တၢ်ခဲလၢာ်ကဘၣ်လီၢ်ဘၣ်စးဝဲဒၣ်န့ၣ်တက့ၢ်. ဆိၣ်ဂ့ၤက့ၤပှၤလၢမၤသကိးတၢ် လၢမုၢ်တဟါညါအံၤလၢပတၢ်ဘူၣ်ထီၣ်ဘါထီၣ်နၤ တၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤမ့ၢ်ဂ့ၤ, ကမ့ၢ်တၢ်လုၢ်လၢဘၣ်ကစၢ်သးလၢစိာ်န့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, တၢ်သးဝံၣ်စံးထီၣ်ပတြၢၤ, ကမ့ၢ်တၢ်စံၣ်တဲၤတဲလီၤ မုၢ်ခံကတယုၢ်ကသ့ဆိၣ်ဂ့ၤဘၣ်က့ၤ, ဆိၣ်ဂ့ၤက့ၤဖိမုၣ်လၢဒ့န့ၢ်ပှၤတၢ်တဟါညါအံၤ, ဆိၣ်ဂ့ၤက့ၤပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်, ဆိၣ်ဂ့ၤပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ, ဆိၣ်ဂ့ၤက့ၤပှၤယွၤပှၤမုၣ်ကိးဂၤဒဲး လၢပတၢ်သုးဘူးပသးလၢကစၢ်ယွၤအခီၣ်ထံးမဲာ်ညါလၢကတီၢ်ဒီးနၤခဲအံၤ, ကမ့ၢ်လၢသူၣ်လၢသးတၢ်မ့ၢ်တၢ်တီနီၢ်နီၢ်န့ၣ်ပၢပှၤ, ပျဲနသးမုၢ်စီဆှံပၢပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. ပျၢ်ပှၤလၢပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤ လၢအိၣ်ဒီးပှၤခဲလၢာ်ဒီးတူၢ်လိာ်က့ၤပှၤ လၢဟါဒီးကတီၢ်နၣ်ရံၣ်ဝဲအံၤ ဟဲလီၤအိၣ်ဆိးဒီးပတၢ်ဘူၣ်ထီၣ်ဘါထီၣ်အံၤတက့ၢ်. လၢခရံာ်ကစၢ်မံၤပဃ့ကညးနၤ ပစံးဘျုးနၤ ပဒိးပၢဒိးဆှၢဒိးအးလီၤက့ၤ ပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ခဲအံၤန့ၣ် ပကသးဝံၣ်စံးထီၣ်ပတြၢၤဝဲဒၣ်ထါသးဝံၣ်တယုၢ်ဒ်အညီနုၢ်အသိး ပသးဝံၣ်အီၤန့ၣ်လီၤ. ထါသးဝံၣ်အသီန့ၣ် နီၣ်ဂံၢ် 1 လီၤ. ထါသးဝံၣ်အသီနီၣ်ဂံၢ် 1, ပထီၣ်သရိာ်ဘါယွၤမုၢ်, ပထီၣ်သရိာ်ဘါယွၤမုၢ်, အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဝံသးစူၤဂဲၤဆၢထၢၣ်သးဝံၣ်ကိးဆၢဒၢးန့ၣ်တက့ၢ်. ယသးခုစံးဒိၣ်လဲၣ်, တုၤပှၤဂၤစံးယၤဟဲ, ပဘၣ်သးကိးပယီၤတက့ၢ်. အလၢယသးဒီဖျၢၣ်, ယထီၣ်ဆူယကစၢ်, ဒီးစံးပတြၢၤကစၢ်ဖဲန့ၣ်. စံယိၤအလီၢ်မုၢ်မုၢ်, ကယဲၢ်လၢတၢ်အဘျုး, ဒီးခိၣ်ဒူကျၢၤကရၢဃာ်အီၤ, ဖဲန့ၣ်ပဒုးအိၣ်ဖျဲၣ်, ပတြၢၤဒုးဒီးကနၣ်, တၢ်သးခုကစီၣ်ဆှံအကဆိၣ်. ဒၤဝံးဖိခွါဖးဒိၣ်, မၤကျၢၤအလီၢ်ပစိာ်, ဒီးဆ့ၣ်နီၤစံၣ်ညီၣ်တၢ်ဖဲန့ၣ်, မၤပှၤစီဆှံသးခု, ပှၤဒ့မုၣ်ပသးခု, ဒီးပှၤအဖိအမုၢ်ထီၣ်က့ၤ မ်လၢတၢ်ဃုတၢ်မုာ်, အိၣ်လၢနခိၣ်ဒူလၢ, ဒီးဘၣ်နပှၤဝ့ၢ်ဖိခဲလၢာ်, ပှၤမ့ၢ်ဃုနတၢ်ဂ့ၤ, နတၢ်မၤအတၢ်က့ၤ, တၢ်ဆိၣ်ဂ့ၤအသးဘၣ်အသး. စံးဘျုးဘၣ်က့ၤယွၤအပှၤမုၣ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ, ဒီးစံးဘျုးဘၣ်စ့ၢ်ကီး ပဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. တဟါညါအံၤ ပကဖးဒိကနၣ်ဝဲဒၣ်လံာ်စီဆှံ ဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲ ဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ခံစီၤပၤ အဆၢဒိၣ် 2 အဆၢဖိ 1 ဒီးတုၤလၢ 6 န့ၣ်လီၤ. လံာ်ခံစီၤပၤ အဆၢဒိၣ် 2 အဆၢဖိ 1 ဒီးတုၤလၢ 6 န့ၣ်လီၤ. ဒီးတုၤယွၤကဟးထီၣ် စီၤအ့လံယၤဆူမူခိၣ်လၢကလံၤသဝံး, ဒီးတၢ်မၤအသးလၢစီၤအ့လံယၤလဲၤဝဲဒီးစီၤအလံၤၡါလၢကံးလကၤလးလီၤ. ဒီးစီၤအ့လံယၤစံးဘၣ်စီၤအလံၤၡါ, အိၣ်ဒၣ်ကလိာ်ဖဲအံၤတက့ၢ်. အဂ့ၢ်ဒ်အံၤ, ယွၤမၢယလဲၤဆူဘ့းသ့လးလီၤ. ဒီးစီၤအလံၤၡါစံးဝဲဒၣ်, ယွၤမူဝဲ, ဒီးနသးမူဝဲ, ယတလီၤဖးဘၣ်ဒီးနၤဘၣ်. ဒီးလဲၤလီၤဝဲဆူဘ့းသ့လးလီၤ. ဒီးဝံအဖိခွါတဖၣ်လၢအအိၣ်ဝဲလၢဘ့းသ့လးအပူၤ ဟဲထီၣ်ဆူစီၤအလံၤၡါအအိၣ်, ဒီးစံးဘၣ်အီၤ, ယွၤကဟံးန့ၢ်နကစၢ်လၢနခိၣ်အဖီခိၣ် လၢမုၢ်မဆါတနံၤအံၤ, နသ့ၣ်ညါစ့ၢ်ကီးဧါ. ဒီးစံးဝဲဒၣ်, ယသ့ၣ်ညါလီၤ, အိၣ်ဘှီၣ်ကလာ်တက့ၢ်. ဒီးစီၤအလံၤၡါစံးဘၣ်အီၤ, စီၤအလံၤၡါ, စီၤအ့လံယၤစံးဘၣ်အီၤ, စီၤအလံၤၡါဧၢ, အိၣ်ဒၣ်ကလိာ်ဖဲအံၤတက့ၢ်. အဂ့ၢ်ဒ်အံၤ, ယွၤမၢယလဲၤဆူယရံၤဃိလီၤ. ဒီးစံးဝဲဒၣ်, ယွၤမူဝဲ, ဒီးနသးမူဝဲန့ၣ်, ယတလီၤဖးဘၣ်ဒီးနၤဘၣ်. ဒီးဟဲဝဲဆူယရံၤဃိလီၤ. ဒီးဝံအဖိခွါလၢအအိၣ်ဝဲလၢယရံၤဃိတဖၣ် ဟဲဆူစီၤအလံၤၡါအအိၣ်, ဒီးစံးဘၣ်အီၤ, ယွၤကဟံးန့ၢ်နကစၢ်လၢနခိၣ်အဖီခိၣ် လၢမုၢ်မဆါတနံၤအံၤ, နသ့ၣ်ညါစ့ၢ်ကီးဧါ. ဒီးစံးဝဲဒၣ်, ယသ့ၣ်ညါစ့ၢ်ကီးလီၤ. အိၣ်ဘှီၣ်ကလာ်တက့ၢ်. ဒီးစီၤအလံၤၡါစံးဘၣ်အီၤ, အိၣ်ဒၣ်ကလိာ်ဖဲအံၤတက့ၢ်. အဂ့ၢ်ဒ်အံၤ, ယွၤမၢယလဲၤဆူယၤဒ့ၣ်လီၤ. ဒီးစံးဝဲဒၣ်, ယွၤမူဝဲ, ဒီးနသးမူဝဲန့ၣ်, ယတလီၤဖးဘၣ်ဒီးနၤဘၣ်. ဒီးအဝဲသ့ၣ်ခံဂၤန့ၣ်လဲၤတၢ်လီၤ. တဟါညါအံၤ ပှၤလၢအကသိၣ်လိပှၤ, ပှၤလၢကဟ့ၣ်ခီဟ့ၣ်နီၤပှၤ ကစၢ်ယွၤအကလုၢ်ကထါ မ့ၢ်ဝဲဒၣ် ပသရၣ်ဒိၣ်အနီၢ်ကစၢ်ဒၣ်ဝဲလီၤ. ဒီးခဲအံၤန့ၣ် ပကဟ့ၣ်လီၤက့ၤ တၢ်ဆၢကတီၢ်လၢအဝဲဒၣ်အစုပူၤ လၢလၢပှဲၤပှဲၤန့ၣ်လီၤ. ပသးခုဒီးစံးဘျုးကစၢ်ယွၤဒိၣ်မး, ဒီးပဝဲသ့ၣ်ကိးဒံနီၢ်ဂၤဒဲး ဒ်ပမၤလိကစၢ်အကလုၢ်ကထါအသိးန့ၣ်, တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးဒ်မ့ၢ်ဒၣ် ပကစၢ်ခရံာ်အတၢ်မၤလိာ် ဒီးကစၢ်ခရံာ်အတၢ်ကတိၤ, ဖဲအိၣ်ဝဲဒၣ်လၢဟီၣ်ခိၣ်ချၢအခါ မ့ၢ်တၢ်ကတိၤလၢထီဘိသူဝဲဒၣ် မ်ခရံာ်အတၢ်ဃူတၢ်ဖိးအိၣ်ဒီးသုတက့ၢ်န့ၣ်, တဟါညါပအဲၣ်ဒိးဆှၢယွၤပှၤမုၣ်ကိးဂၤဒဲး မ်ခရံာ်အတၢ်ဃူတၢ်ဖိး ပၢပသူၣ်ပသး, ဒီးပၢဝဲဒၣ်ပတၢ်အိၣ်မူ, ဒီးတၢ်လၢပဖံးပမၤကိးဆၢကတီၢ်ဒဲးအဒိၣ်ကတၢၢ်, တဟါညါလၢပမၤလိကစၢ်အကလုၢ်ကထါဒၣ်လဲာ် မ်ခရံာ်ပၢပသူၣ်ပသး ဒ်သိးကဒုးနၢ်ပၢၢ်ပှၤကစၢ်အကလုၢ်ကထါန့ၣ်တက့ၢ်. တၢ်ပမ့ၢ်ကွၢ်ဝဲဒၣ် အန့ၣ် Russia အတၢ်ကတိၤဒိဝဲဒၣ်တခါ တဲအနအိၣ်လၢထွံၣ်မံၤအကပၤယံာ်ထီၣ်ယံာ်ထီၣ်ဒီး နကိးသီၣ်ဒ်သိးထွံၣ်မံၤလီၤ. ဒီးပဝဲသ့ၣ်တဖၣ် ပမ့ၢ်ကွၢ်လၢပယီၤအတၢ်ကတိၤအိၣ်ဝဲဒၣ် တဂၤနါနံၤတဂၤ, မုဆိုးနါနံၤမုဆိုး, ဒီးတၢ်ခါမ့ၢ် မ့ၢ်ဧါတမ့ၢ်ဧါဒ်ယတဲန့ၣ် တဘျီဘျီန့ၣ် ယလဲၤဆ့ၣ်နီၤလၢပှၤကပၤ ယတသ့ၣ်ညါဘၣ်. နဒိးကါဒ်သိးသိးလီၤ. ဘၣ်ဆၣ်အဝဲဒၣ်မ့ၢ်ကအီထီၣ်န့ၣ် မ့ၢ်တၢ်တဘၣ်ဃူတဘၣ်ဃးလိာ်သး အဝဲကအီဝံၤမီကိးနကအီလီၤ. တၢ်တခါန့ၣ်မ့ၢ်ဟဲကူဟဲကၤလိာ်သးဒ်လဲၣ်ယစ့စါတဘၣ်. အဝဲမ့ၢ်ကအီန့ၣ်အိၣ်တတီၤဖိန့ၣ် automatic ပှၤလၢအကပၤလၢကအီလီၤ. အဃိန့ၣ် တဟါညါယမၤလိန့ၢ်ဒၣ်ကစၢ်ကလုၢ်ကထါလၢယ study ဝဲဒၣ်အခါန့ၣ် ပဝဲ လၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အီၤ, ပမ့ၢ်အိၣ်ဘူးဒီးကစၢ်ယွၤန့ၣ် ပကလီၤဂာ်ဒီးမတၤလဲၣ်. ပကလီၤဂာ်ဒီးပကစၢ်န့ၣ်, ပမ့ၢ်အိၣ်ဘူးဒီးပကစၢ်ခရံာ်ဒီး ပကလီၤဂာ်ဒီးပကစၢ်ခရံာ်. အဃိန့ၣ် ဟးထီၣ်ဆၢကတီၢ်နၤအံၤ ပအဲၣ်ဒိးမၤလိဝဲဒၣ်ကစၢ်အကလုၢ်ကထါ, ဒီးမုၢ်က ပမ့ၢ်ကနၣ်ဝဲဒၣ် ပသရၣ်မုၣ်ဖးဒီးလံာ်စီဆှံ ယနာ်လၢပဝဲသ့ၣ်တဖၣ် ပနၢ်ပၢၢ်အီၤ ရှဲရှဲဖိ ဒီးတဟါညါအံၤမ့ၢ်စ့ၢ်ကီးဒၣ်ကစၢ်ကလုၢ်ကထါလၢဟ့ၣ်ဂံၢ်ဟ့ၣ်ဘါယၤဒိၣ်မး, ဒီးယနာ်စ့ၢ်ကီးလၢကဟ့ၣ်ဂံၢ်ဟ့ၣ်ဘါပဝဲယွၤအပှၤမုၣ်သ့ၣ်တဖၣ်လီၤ. စီၤအလံၤၡါ အဝဲဒၣ်မ့ၢ်ဒၣ်ပှၤမၤစံာ်တဂၤလီၤ. မ့ၢ်ဒၣ်ပှၤထူစံာ်, ဒီးမ့ၢ်ပှၤလၢအထူစံာ်ကဲထီၣ်ကဲထီဒိၣ်မးတဂၤလီၤ. တမ့ၢ်အစံးပှၤပျဲၢ်မၤက့ၤပျါတသးခုကစီၣ်ဘၣ်. ဖဲကစၢ်ယွၤကိးထီၣ်အခါန့ၣ်, ခီဖျိလၢဝံအ့လံယၤကစၢ်ယွၤကိးထီၣ်အခါန့ၣ်, ဘၣ်တၢ်မၤကွၢ်အီၤ, ခီဖျိလၢဝံအ့လံယၤန့ၣ်လီၤ. ဘၣ်တၢ်မၤကွၢ်အီၤလၢဝံအ့လံယၤ လၢတၢ်အိၣ်သးလွံၢ်ပတီၢ်, ပကထံၣ်ဘၣ်ဒၣ်ဖဲန့ၣ်လီၤ. အဃိန့ၣ် တနံၤအံၤဘၣ်မနုၤအဃိယဘၣ်ဃုထၢတၢ်ဂ့ၢ်တခါအံၤလဲၣ်. တၢ်လၢအလံၤၡါ အခီပညီန့ၣ်မ့ၢ်ဒၣ် God is our salvation. ကစၢ်ယွၤမ့ၢ်တၢ်အုၣ်က့ၤခီၣ်က့ၤအကစၢ်န့ၣ်လီၤ. ကစၢ်ယွၤမ့ၢ်တၢ်အုၣ်က့ၤခီၣ်က့ၤအကစၢ်လီၤ. တနံၤညါအံၤတၢ်အိၣ်သးတၢ်မၤအသးဒီးပဝဲသ့ၣ်တဖၣ်အံၤ အလီၢ်အိၣ်စ့ၢ်ကီးဝဲဒၣ်လၢတနံၤညါအံၤပကမၤလိတၢ် လၢတၢ်ကတိၤလွံၢ်ဖျၢၣ်အံၤ အဖီခိၣ် လၢပဝဲသ့ၣ်တဖၣ်ပကဟံးန့ၢ်သကိးအသးတၢ်ဂံၢ်တၢ်ဘါ ဒီးသူၣ်လီၤသကိးပသး ဒ်စီၤအလံၤၡါ လၢဟးဒီးဆၢကတီၢ်နၣ်ရံၣ်န့ၣ်တက့ၢ်. ပကကွၢ်ဆၢဖဲဆၢဖိ 1, ပကထံၣ်ဘၣ်ဒၣ်ဖဲအကတၢၢ်န့ၣ်ပထံၣ်ဘၣ်ဒၣ်, ဒီးစီၤအ့လံယၤလဲၤဝဲဒီးစီၤအလံၤၡါလၢဖဲလဲၣ်, ကံလံကၤလၤ, ပထံၣ်ဘၣ်တၢ်ကတိၤဖိဖဲန့ၣ် ကံလံကၤလၤတဖျၢၣ်, ဒီးခံခါတခါ ပကထံၣ်ဘၣ်ဝဲဒၣ် ကစၢ်ယွၤကိးထီၣ်ဝဲဒၣ် စီၤဝံအ့လံယၤ, ဒီးဖဲအဆၢဖိ 2, အဆၢဒိၣ် 2 အဆၢဖိ 2 န့ၣ်, အဂ့ၢ်ဒ်အံၤ, ယွၤမၢယလဲၤဆူ ဘ့သ့လး, ပကထံၣ်ဘၣ်တၢ်ကတိၤခံဖျၢၣ်ဖျၢၣ်လၢမ့ၢ်ဒၣ်ဘ့သ့လးန့ၣ်လီၤ. ဒီးပကွၢ်ကဒီး ဖဲအဆၢဖိ 4 န့ၣ် ပကထံၣ်ဘၣ်ဝဲဒၣ် ဖဲအဆၢဖိ 4 အဂ့ၢ်ဒ်အံၤ, ယွၤမၢယလဲၤဆူ ယရံၣ်ဃိၣ် သၢဖျၢၣ်လံ, ဒီးလၢခံကတၢၢ်တဖျၢၣ်အကတၢၢ်တဖျၢၣ်န့ၣ် ပကထံၣ်ဘၣ်ဝဲဒၣ်, ပကထံၣ်ဘၣ်ဒၣ်လၢလံာ်စီဆှံပူၤန့ၣ် ဖဲအဆၢဖိ 6 န့ၣ်တဲလဲၣ်, ဒီး အဂ့ၢ်ဒ်အံၤ, ယွၤမၢယလဲၤဆူယၤဒ့ၣ်လီၤ. အဃိန့ၣ် တဟါညါပကမၤလိသကိးဝဲဒၣ် တၢ်ဂ့ၢ်လွံၢ်မံၤအံၤ လၢပကဟံးန့ၢ်သကိးသးတၢ်ဂံၢ်တၢ်ဘါ လၢဒ်မ့ၢ်တၢ်မၤလိကစၢ်အကလုၢ်ကထါအသိးန့ၣ်, ပဝဲလၢမ့ၢ်ကစၢ်ဖိမုၣ်ဖိခွါလၢအိၣ်လၢကစၢ်အခီၣ်ထံးမဲာ်ညါသ့ၣ်တဖၣ်, ဖဲပမၤလိလံာ်စီဆှံဒ်န့ၣ်, တနံၤညါအံၤ မ်ပသုတမ့ၢ်ပှၤလၢအကၢၣ်အိးထီၣ်လံာ်စီဆှံ, ဒီးမ်ပသုတမ့ၢ်ပှၤသ့ၣ်တဖၣ်လၢ အကးတံာ်ဃာ်အသးမဲာ်ဒ်သိး ယွၤအသးစီဆှံကတိၤတၢ်ဒီးပှၤ, ပသုတသ့တဂ့ၤဒ်ပဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ တဟါညါအံၤပကမၤလိသကိးဝဲဒၣ် တၢ်ဂ့ၢ်လွံၢ်တီၤအံၤ, ဒီးဒ်တဲတ့ၢ်အသိးလီၤ. ဝံအလံၤၡါ ဖဲန့ၣ်တခါမ့ၢ်ဒၣ်စီၤအလံၤၡါလီၤ. အဝဲဒၣ်မ့ၢ်ဝဲဒၣ်ပှၤတဂၤလၢ ကဖံးထီၣ်ဖီၣ်ထီၣ်ဝဲဒၣ်ကစၢ်ယွၤအတၢ်ဖံးတၢ်မၤ, ဒီးကစၢ်ယွၤကိးထီၣ်အဆၢကတီၢ်ဒီး အဝဲဒၣ်သ့ၣ်ညါဝဲဒၣ်အမံၤအခီပညီန့ၣ်မ့ၢ်ဝဲဒၣ် ယွၤမ့ၢ်တၢ်အုၣ်က့ၤခီၣ်က့ၤကစၢ်လီၤ. အဃိတနံၤအံၤပဝဲသ့ၣ်တဖၣ် ဖဲပဘၣ်ကွၢ်ဆၢၣ်မဲာ် ဒီးတၢ်ဆီၣ်သနံး ဖဲပဘၣ်လဲၤခီဖျိဝဲဒၣ်တၢ်ကီတၢ်ခဲအဆၢကတီၢ်အံၤန့ၣ်, တနံၤညါအံၤ ကစၢ်ယွၤလၢမ့ၢ်ဒၣ်ပတၢ်သန့ၤ, ကစၢ်ယွၤလၢမ့ၢ်ဒၣ်ပတၢ်ဂၢၢ်တၢ်ကျၢၤန့ၣ်, မ်ပကဆိကမိၣ်အီၤတနၤန့ၣ် ယက့ၤမံနီၢ်ကစၢ် ဒီးယမံလီၤတတီၤဖိ ယမံမီၢ်ပသ့ၣ်လၢကဘီယူၤတခိၣ်ခးပသ့ယခိၣ်သးဃံန့ၣ်, ခးပသ့ယခိၣ်သးဃံ မ်ကိးညါဒံး, ယလဲၤအိၣ်ဘၣ်လၢလၢၢ်တဖျၢၣ်အကပၤဘျီန့ၣ် ခးပသ့လၢၢ်တဖျၢၣ်န့ၣ် ဘူးကထူၣ်ဖျိအ့ၣ်အ့ၣ် စ့စါမ့ၢ်ထူၣ်ဖျိဒီး ဘၣ်ယခိၣ်သးဃံလီၤ. ဖဲယဂဲၤဆၢထၢၣ်ဘျီ အိ ကစၢ်ယွၤမ့ၢ်ယလၢၢ်ယလ့, ယတၢ်သန့ၤန့ၣ်မ့ၢ်စဲဃဲးန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး တၢ်သန့ၤအဂၤ လၢပကသန့ၤပသးလၢဟီၣ်ခိၣ်တဘ့ၣ်အံၤန့ၣ် တအိၣ်နီတခါလၢၤဘၣ်. အဃိန့ၣ် ကဲပသးကွၢ်စၢ်လံာ်စီဆှံတတီၤ, ဝံယၡါယၤအဆၢဖးဒိၣ် 2, ဝံယၡါယၤအဆၢဖးဒိၣ် 2, ပမ့ၢ်ထံၣ်ဒီးပကအိးထီၣ်သကိးလံာ်စီဆှံ လၢပာ်ဖျါဝဲဒၣ် ပှၤလၢပဘၣ်သန့ၤပသးဒီးပှၤလၢပတဘၣ်သန့ၤပသးအကျါန့ၣ် ဝံယၡါယၤအဆၢဖးဒိၣ် 2 အဆၢဖိ 22 တဲဝဲဒၣ်ဒ်လဲၣ်. သန့ၤလၢနသးလၢ ပှၤကညီလၢအသါအိၣ်ဝဲလၢအနါဒ့ပူၤန့ၣ်တဂ့ၤ. အဂ့ၢ်ဒ်အံၤ, ယကပာ်အီၤလၢမနုၤတမံၤလဲၣ်. အခီပညီန့ၣ်ဘၣ်လံ နသန့ၤနသးလၢပှၤကညီန့ၣ်ဘၣ်လံ. မ့မ့ၢ်တခီ ပှၤလၢအသါလၢအနါဒ့ခံပူၤသ့ၣ်တဖၣ်ကိးဂၤဒဲးန့ၣ် မ့ၢ်ဒၣ်အပှၤသ့ၣ်တဖၣ်လၢအမၤစၢၤနၤတသ့ဒ်တမ့ၢ်သ့ ဘၣ်ဆၣ်မၤစၢၤနၤလၢတၢ်ခဲလၢာ်တသ့ဘၣ်. အဃိန့ၣ် တၢ်အဆိကတၢၢ်လၢတနံၤညါအံၤ ပအဲၣ်ဒိးမၤလိဝဲဒၣ် ဝ့ၢ်အဆိကတၢၢ်လၢဝံအ့လံယၤ ဘၣ်မနုၤအဃိ လဲၤဆှၢဝဲဒၣ် ဝံအလံၤၡါ လၢကံလ့ကၤလၤလဲၣ်. ပကဆိကမိၣ်သကိး အဆိကတၢၢ်တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤတခါ, တၢ်လၢကံလ့ကၤလၤန့ၣ် က့ပတအိးထီၣ်ဒံးလံာ်စီဆှံဒံးဘၣ်. ပဆိကမိၣ်တၢ်မနုၤကပီၤလဲၣ် သုကနၣ်, တၢ်မၤပလဲၤတလဲၤတုၤပူၤနီတဂၤန့ၣ် ကံလ့ကၤလၤန့ၣ် သုကဆိကမိၣ်တၢ်မနုၤကပီၤလဲၣ်. ပမ့ၢ်တသ့ၣ်ညါန့ၣ် ပအိၣ်ဘှံးဒီးဂ့ၤလီၤ. တၢ်အပီၤကတၢၢ်န့ၣ် မ့ၢ်ဝဲဒၣ်လၢၢ်သ့ၣ်တဖၣ်န့ၣ်လီၤ. ဘၣ်မနုၤအဃိပဘၣ်တဲဒ်လဲၣ်န့ၣ် ပကထံၣ်ဘၣ်ဝဲဒၣ်ဖဲယိၤၡူ ယိၤၡူအဆၢဖးဒိၣ် 4 အဆၢဖိ 19 တုၤလၢ 24 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်ပနီၣ်လၢဖဲစီၤယိၤၡူ အဝဲဒၣ် စးထီၣ်လၢအဆှၢဝဲဒၣ် အံၣ်စရ့လးအပှၤဂီၢ်မုၢ်န့ၣ် ပကထံၣ်ဘၣ်ဝဲဒၣ် ဖဲအဝဲဒၣ်ဘၣ်ခီဝဲဒၣ်ထံကျိယၤဒ့ၣ် ဒီးအဝဲသ့ၣ်လဲၤခီဖျိဝဲထံကျိဝံၤ ဒီးပကထံၣ်လၢတၢ်မၤအသး လၢထံကျိဝၣ်ဘၣ်ခီန့ၣ် ကဲ ပကဖးစးကွၢ် ယိၤၡူအဆၢဖးဒိၣ် 4 အဆၢဖိ 19 တုၤလၢ 24 န့ၣ် ပဖးစးတဲလဲၣ်. ဒီးလၢလါခီၣ်ထံး လါထီၣ် 12 နံၤတနံၤန့ၣ် ပှၤဂီၢ်မုၢ်ဟဲထီၣ်လၢယၤဒ့ၣ်အပူၤ, ဒီးသုးဒဲလၢကံလကၤလးအပူၤ, လၢယရံၤဃိအဃၢၤ လၢမုၢ်ထီၣ်တခီလီၤ. ဒီးလၢၢ် 12 ဖျၢၣ် လၢအဟံးထီၣ်လၢယၤဒ့ၣ်အပူၤန့ၣ်, စီၤယိၤၡူပာ်ဝဲလၢကံလကၤလးအပူၤလီၤ. ဒီးကတိၤတၢ်ဒီးပှၤအံၣ်စရ့လးဖိဒီးစံးဝဲဒၣ်, သုဖိသုလံၤကသံကွၢ်အပၢ်ခဲကိာ်ဒီးစံး, လၢၢ်တဖၣ်အံၤမ့ၢ်ဒ်လဲၣ်န့ၣ်လဲၣ်. ဒီးသုဘၣ်ဘိးဘၣ်သ့ၣ်ညါသုဖိသုလံၤ, ဒီးစံး, အံၣ်စရ့လးဟဲခီဂာ်ယၤဒ့ၣ်အံၤလၢလၢၢ်ခိၣ်လီၤ. ပထံၣ်ထဲတၢ်ကတိၤမနုၤလဲၣ်. သုတထံၣ်ထဲလၢၢ် သုထံၣ်ခိဖိတဖျၢၣ် သုကိးခိ, ယထံၣ်ထဲလၢၢ်လီၤတမ့ၢ်ဧါ. အဃိန့ၣ် တနံၤညါအံၤ တၢ်အပီကတၢၢ်ဒ်ယဆိကမိၣ် ကမ့ၢ်ဝဲဒၣ်လၢၢ်လီၤ. နာ်က့လံာ်စီဆှံပူၤဒုး တတဲဝဲဒၣ်လၢလၢၢ်အလီၢ်ကီဘၣ်. ဘၣ်ဆၣ်ပထံၣ်ဘၣ်လၢ ဖဲန့ၣ် အဝဲသ့ၣ်မၤဝဲဒၣ်တၢ်ပနီၣ်ဖးဒိၣ်လၢလၢၢ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်လၢပကဘၣ်ဒုးသ့ၣ်နီၣ်ထီၣ်လိာ်ကသးလီၤလီၤဆီဆီန့ၣ် တၢ်လၢကံလ့ကၤလၤန့ၣ် မ့ၢ်ဝဲဒၣ်တၢ်အဆိကတၢၢ်တခါ ဖဲစီၤယိၤၡူ အဝဲဒၣ် ဒီးအပှၤဂီၢ်မုၢ်သ့ၣ်တဖၣ်အံၤ ကလဲၤခီဝဲဒၣ်ထံကျိယၤဒ့ၣ်အဂီၢ်န့ၣ် မ့ၢ်ဝဲဒၣ်တၢ်ပနီၣ်အဆိကတၢၢ်တခါ လၢကသူၣ်လီၤအသးလၢကစၢ်ယွၤမ့ၢ်ကစၢ်ယွၤလၢအဆှၢတ့ၢ် စီၤမိၤၡ့ဒီးပှၤဂီၢ်မုၢ်သ့ၣ်တဖၣ်လၢပီၣ်လဲၣ်ဂီၤ ဒ်န့ၣ်အသိး ယွၤလၢအဆှၢတ့ၢ်ဝဲဒၣ်စီၤမိၤၡ့န့ၣ် စီၤယိၤၡူဧၢ, တနံၤညါအံၤ ကစၢ်ယွၤကဆှၢစ့ၢ်ကီးနၤ ဒ်အကစၢ်ယွၤဆှၢဖျိးဝဲဒၣ် ပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ တၢ်လၢပအဲၣ်ဒိးမၤလိအါထီၣ်တခါ ဒ်ကစၢ်ယွၤအိၣ်ဒီးစီၤမိၤၡ့, ဒ်ကစၢ်ယွၤအိၣ်ဒီးစီၤယိၤၡူအသိးန့ၣ် လံာ်စီဆှံအပူၤ မးသဲ 28 အဆၢဖိ 20 န့ၣ် ကစၢ်ခရံာ်အၢၣ်လီၤတၢ်ဒီးပှၤဒ်လဲၣ်, ကွၢ်ကွၢ်, ယအိၣ်ဒီးသု ကိးမုၢ်နံၤ မုၢ်နၤဒဲး တုၤတၢ်အဆိကတၢၢ်လီၤ. အဃိတနံၤအံၤ ပဝဲသ့ၣ်တဖၣ်မ့ၢ်ပအိၣ်ဒီးကစၢ်ယွၤ, တအိၣ်ဒီးအကစၢ်ယွၤဒ်ပတသ့ၣ်ညါဘၣ်. ဘၣ်ဆၣ်လံာ်စီဆှံဒ်တဲပှၤဒ်လဲၣ်, ကစၢ်ယွၤလၢအဆှၢတ့ၢ်အိၣ်တ့ၢ်ဒီးမိၢ်ပၢ်လၢပျၢၤသ့ၣ်တဖၣ်အံၤန့ၣ် တနံၤအံၤအဝဲဒၣ်အိၣ်စ့ၢ်ကီးဒီးပဝဲသ့ၣ်တဖၣ်န့ၣ်လီၤ. အဃိပဝဲသ့ၣ်တဖၣ်အံၤန့ၣ် ပကကွၢ်လံာ်စီဆှံဖိတတီၤ, ထါစံးထီၣ်ပတြၢၤ 104 အဆၢဖိ 19, အခဲအံၤယဟံးန့ၢ်တၢ်ဂံၢ်တၢ်ဘါလၢလံာ်စီဆှံတတီၤအံၤန့ၣ်လီၤ. ဘၣ်မနုၤလဲၣ် အိၣ်ထဲတၢ်လီၤပျံၤလီၤ. အခဲအံၤလၢန့ၣ်ဒီးတၢ်လီၤပျံၤ, လၢန့ၣ်တၢ်လီၤပျံၤလီၤ. ပဖိခွါဖိတဂၤ တနံၤညါအံၤပကတိၤတၢ်ဒီးအီၤ, ဒီးအဝဲဒၣ် ပသုးကွၢ်ဖိခွါဧၢ, ဒီးနလဲၤဟးမၤကီဒ်လဲၣ်. အဝဲဒၣ်တဲဝဲဒၣ် ပှၤခံဂၤတဲဒၣ် ပစပ့ၣ်ညါဆၣ်အိၣ်ဖဲလဲၣ်, ဒီးမၢသးလဲၤပၠးဒီးသးထီၣ်လၢသိလ့ၣ်ပီခိၣ်ဒီးသးလဲၤလီၤ. ဒီးမၢစ့ၢ်ကီးသးတံၢ်သးခိၣ်ဒီးသးတံၢ်အီၤလီၤ. ဒီးအိၣ်ဘျီတၢ်က့ၤကီး ဒီးက့ၤတုၤဝဲဒၣ် ဖးယံၤဖိ, ဒီးကွၢ်ဝဲဒၣ် ယဆိကမိၣ်ကမ့ၢ်ဒၣ် တၢ်ထုကဖၣ်အစိကမီၤလီၤ. မ့တမ့ၢ်ဒ်တနံၤအံၤ ပှၤအံၤန့ၣ် ကတုၤဝဲဒၣ်လၢတၢ်ပာ်ဖှိၣ်သုးဖိအလီၢ်သပှၢ်ပှၢ်လီၤ. စရီမနၤကၢၢ်န့ၣ် တဲဝဲဒၣ်တုၤလၢမုၢ်ခံလီၤဘျီ ပာ်တ့ၢ်သးလၢတိာ်ဖီခိၣ်, ဒီးမနၤကဒီးနၤသးမံလၢတိာ်ဖီလာ်, ယတဲတၢ်ဃးကံၣ်ပသ့နၤလီၤ, တဲတၢ်ဃးအံၤ နာ်က့ထီၣ်လၢတိာ်ဖီခိၣ်တဘူၣ်ဘၣ်. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ်လၢဖိသၣ်အဂီၢ်ဒီး တၢ်ဘံၣ်တၢ်ဘၢတအိၣ်, ဆိဒီးတၢ်ခါအံၤမ့ၢ် ဟီၣ်ခိၣ်စိကမီၤဒ်သိးမဟါကဲ ယတဲတဘျီလံ ပပုၢ်ဒ့မုၣ်တဂၤန့ၣ် က့ၤပဘၣ်ဘါထုကဖၣ်လၢအဂီၢ်, အဝဲဒၣ်လဲၤမၤတၢ်, ဒီးလၢတၢ်မၤအလီၢ်န့ၣ် manager, အဝဲဒၣ်မ့ၢ်ပှၤသူဖံးတဂၤ, ဒီးပှၤသူဖံးတဂၤအံၤန့ၣ် အဝဲဒၣ်မ့ၢ်ပိာ်မုၣ်လီၤပိာ်ခွါသး အတၢ်ကွၢ်အဂ့ၤမးဂ့ၤ, ဒီးအဝဲဒၣ်ဒ်မ့ၢ်ပှၤကညီမုၣ်ယိယိသးသးအသးအိၣ်ထီၣ်ဖျိခီလံာ်ကၠိလံ, ဒီးအဝဲဒၣ်မ့ၢ်ပှၤကစုဒုအဲၣ်ဘူၣ်ထူဘါယွၤသူၣ်ဝံၣ်သးဆၢဒိၣ်မး, ဘၣ်ဆၣ်တၢ်လီၤဆီတခါ ဖဲမ့ၢ်တၢ်မၤအီၤလၢတၢ်မနုၤလဲၣ်တဲတဘၣ် အခဲအံၤထံၣ်န့ၣ် အဝဲဒၣ်လဲၤအိၣ်ဝဲဒၣ်ဒီး ပှၤသူဖံးမုၣ်ခွါတဂၤန့ၣ် တၢ်တီၢ်အီၤ တၢ်ဒိအီၤ တၢ်မၤဆါကလုာ်ကလုာ်ဘၣ်ဆၣ်တဟဲက့ၤဘၣ်. အဲၣ်ဒိးဟဲက့ၤဝဲ ဘၣ်ဆၣ်အဝဲဒၣ်တၢ်ထုးဃၢအိၣ်ဝဲဒၣ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် လံာ်စီဆှံအီၤတဲဝဲဒၣ်အိၣ်တခါကွၢ် တဲဝဲဒၣ်ဒ်လဲၣ် ဖဲ 1 ပ့းတရူး အဆၢဒိၣ် 5 အဆၢဖိ 8 န့ၣ် ပတအိးထီၣ်လံာ်စီဆှံကွၢ် ပမၤလိလံာ်စီဆှံအိၣ်တနံၣ်ဘျဲၣ်ခံနံၣ် ပတအိးလၢၤဘၣ်တၢ်မနုၤလဲၣ် ဒ်ခ့ယုၢ်ကညီ ရုရုအသိးန့ၣ် သုဒုၣ်သုဒါ တနံၤညါအံၤပဒုၣ်ပဒါအိၣ်ဧါ, အိၣ် အဝဲနလဲၤပာ်လၢ border project တန့ၢ်, သုဒုၣ်သုဒါမ့ၢ်ကွၢ်လူၤဃုပှၤလၢ ကယူၢ်လီၤဝဲလီၤ. နဲဒၣ်နအိၣ်တပ့ၤသူၣ်တပ့ၤသးဒီး အဝဲဒ်ဘၣ်မနုၤလဲၣ် ကွၢ်ကဆီၣ်ဖျဲးတကွဲးလဲၣ်, ကဆီၣ်ဖျဲးတကွဲး မုၣ်ကီၤလံၢ်န့ၣ် လဲၤဟ့ၣ်အီၤခွဲးပံတနံၣ်ဘိတဂ့ၤ. မၤကတနံၤ ယအၢၣ်လီၤယတၢ်ဂံၢ်စၢ်ဘါစၢ် နာ်က့ယတၢ်တဘျးဖိလီၤ. ဟီၣ်ခိၣ်ဒီဘ့ၣ်တၢ်အီၣ်ဘူၣ်တၢ်အရေးကြီးဒိၣ်မး, ညါတဘိသ့ၣ် ထံဒဲမိၢ်သ့ၣ် ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအိၣ်လၢပမဲာ်ညါသ့ၣ်တဖၣ် ကအီၣ်ဘူၣ်ဒီး မ့ၢ်ကဘၣ်ဟ့ၣ်ဘူၣ်ဒီး ဘၣ်က့ၤကၤဒီး ဂီၤဖိတၢ်ဖိ က့ၤနုာ်လၢဟံၣ် ထီၣ်ဃုဂီၤတဘ့ၣ်တဘၣ်နီတဘျီလၢၤ, ဂီၤတဘ့ၣ်မ့ၢ်လဲၤအသ့လိာ်ဟါ မ့တမ့ၢ်ဟါမၢ်ဟီဧါဒီးမ့ၢ်လဲၤတုၤဖျဲး, ကွၢ်လၢအသူတဘ့ၣ်ဒီးတထံၣ်လၢၤ, ကွၢ်လၢအဝါတဘ့ၣ်ဒီးတထံၣ်ဘျီ တၢ်အၢကါသးကဟဲထီၣ်ယၤယသးပူၤဆံးကိး, ဘၣ်ဆၣ်ဖဲန့ၣ် ယသ့ၣ်နီၣ်တဂ့ၤ တနံၤညါအံၤလၢယတၢ်အၢတခါအံၤ ဃိခရံာ်လုၢ်ထီၣ်အသးလံမၢ်, တနံၤညါအံၤ ဂီၤမံတပာ်နာ်က့သးဘၣ်မလဲၣ်, ကၤထီၣ်က့ၤဆံကညီဒီးယဟဲလီၤ, ပထမန့ၣ် မၤအသး သးကနုာ်လီၤလိာ်ဆံးကိးလီၤ, မ့ၢ်နုာ်လီၤဘၣ်ဖုမၢ်, တဖျးမဲာ်လီၤနီၤ, ဟီၣ်ခိၣ်ဒီတဘ့ၣ်တၢ်အိၣ်တနံၤမးအိၣ်တဘျီလီၤ, ယမ့ၢ်သူၣ်တမုာ်သးတမုာ်ဘၣ်ဖုမၢ်, ယစုလၢအဟ့ၣ်ခီဟ့ၣ်ဒီးတၢ်ကကဲထီၣ်တၢ်ဆိၣ်အၢခဲလၢာ်ခဲဆ့နီၤ, အဃိန့ၣ် တနံၤညါအံၤပဝဲသ့ၣ်တဖၣ် သပ့ၤတဂ့ၤ အိၣ်သပ့ၤသူၣ်သပ့ၤသးတဘျီဘျီန့ၣ် မ့ၢ်ပှၤဆှၢတၢ်ဘါန့ၣ် ကွၢ်ကွၢ်အံၤန့ၣ် သပ့ၤဘၣ်သးသ့အီၤလီၤ, တဘျီဘျီဖးလံာ်စီဆှံန့ၣ် သပ့ၤအကဲဒ်လီၤဝးသပ့ၤတဂ့ၤ, အဃိယစံးဘျုးဘၣ်ပုၢ်ဒ့မုၣ်အ့စၢ်ဒိၣ်မး အကဲဝဲန့ၣ် ကစၢ်အဘျုးအဖှိၣ် တၢ်လၢကစၢ်ယွၤန့ၣ် အဝဲ update, ယဲယတဲတၢ်န့ၣ် ယနီၢ်ကီၢ်ဃိယတဲ, အခဲအံၤ ပဝဲသ့ၣ်တဖၣ်ပထံၣ်ဘၣ်လၢပဒီပုၢ်ဝဲၢ်သ့ၣ်တဖၣ် လၢအအဲၣ်ဘၣ်ကစၢ်ယွၤသ့ၣ်တဖၣ်ထံၣ်ဝဲဒၣ် သးဘါသကိးဒီးခရံာ်တၢ်အိၣ်ဖှိၣ်တဖု သးဘၣ်မၤ upgrade ဒီးဘျီ ဆှၢလီၤန့ၢ်ပှၤ camera သ့ၣ်တဖၣ်ဒၣ်ဧၢ, အခဲဘျီန့ၣ် နအိၣ်ဘံၣ်တဘံၣ်ဘၢ နအိၣ်ဘံၣ်ဒ်လဲၣ်တဘ့ၣ် ယကွၢ်သရၣ်မုၣ်မၤကတနံၤ ပှၤမၤသရၣ်မုၣ်ဝါစံထံကွၢ်လၢအကပၤဖိဖျါတုၤလၢအနခါမှံန့ၣ် အပိာ်မုၣ်ဒီးမၤအနခါမှံဖိသဲးသဲးဖိဖျါဒံး, စီၤတနံၤညါအံၤန့ၣ် ပဝဲသ့ၣ်တဖၣ်အံၤသးခုဒိၣ်မးအီၤ တနံၤညါအံၤ ပဘၣ်အိၣ်လိပသးလၢကစၢ်ယွၤအမဲာ်ညါဒ်လဲၣ်. တနံၤညါအဝဲဒၣ်လူၤနၤကိးကွၢ်ဒဲးလီၤအဃိန့ၣ် နာ်က့လီၤ. မ့ၢ်တၢ်တခါလၢပဝဲသ့ၣ်တဖၣ် ကစၢ်ယွၤမၤထီထီၣ်ဝဲဒၣ် ပဝဲသ့ၣ်တဖၣ်အဖိမုၣ်ဖိခွါသ့ၣ်တဖၣ် တမ့ၢ်ထဲ camera ဘၣ်. အဝဲမၤထီထီၣ်တ့ၢ်လံပှၤခီဖျိလၢအဖှူပှၤလၢကစၢ်ခရံာ်ဝံၤလံ. အဃိန့ၣ် တနံၤညါပှၤမ့ၢ်တဲစီၤပၤနါကဲအံၤတကဲဘူး, ယကဲမးတမၤန့ၣ် အမ့ၢ်တဲနါကဲကီၢ်နၢၤယကဲတဘၣ်ဘူး. တနံၤညါတၢ်လၢယကဲလၢကစၢ်ယွၤဒုးကဲအခဲမ့ၢ်ဒၣ် ယွၤဖှူပှၤ ခီဖျိလၢခရံာ်အဃိန့ၣ်, တနံၤညါအံၤခီဖျိလၢခရံာ်ဒုးလၢဒုးပှဲၤက့ၤတၢ်ခဲလၢာ်အဃိ ပဝဲသ့ၣ်တဖၣ်ပမၤအၤမ့ၣ် ဒီးတၢ်လၢထီၣ်ပှဲၤထီၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပမ့တမ့ၢ်တၢ်နီတမံၤဘၣ်ဆၣ် ကစၢ်ယွၤလၢအပှ့ၤက့ၤပှၤတဂၤအံၤ ဒုးလၢဒုးပှဲၤပဝဲသ့ၣ်တဖၣ်လီၤ. အဃိန့ၣ် ပကထံၣ်ဘၣ်တၢ်လၢကံလံကၤလး ကံလံကၤလးန့ၣ် မ့ၢ်ဝဲဒၣ်တၢ်လီၢ်တတီၤ လၢပစံးဝဲဒၣ်လၢအခီပညီန့ၣ်မ့ၢ်ဒၣ် separate တၢ်အိၣ်လီၤဖး. အဃိန့ၣ် တနံၤအံၤစီၤယိၤၡူဖဲပထံၣ်ဘၣ်ဝဲဒၣ် ကခီဝဲဒၣ်ထံကျိယၤဒ့ၣ်လီၤန့ၣ် တဲဝဲဒၣ် ကစၢ်ယွၤမၤလိာ်ပှၤဂီၢ်မုၢ်သ့ၣ်တဖၣ် လၢစီၤယိၤၡူဟဲက့ၤတဲအီၤတၢ်ကတိၤဘိတဂၤတဲ မၤစီဆှံလီၤသုသးတက့ၢ်. ခဲမုၢ်ဆ့ၣ်န့ၣ် ကစၢ်ယွၤကမၤတၢ်လီၤလးလီၤ. အဃိတနံၤအံၤတၢ်လၢတၢ်ပာ်စီဆှံန့ၣ်မ့ၢ်ဒၣ် ပှၤတကလုာ်လၢကစၢ်ယွၤပာ်လီၤဆီအဃိသတးန့ၣ် က့လံကလး အခီပညီန့ၣ်မ့ၢ်ဝဲဒၣ် တၢ်ပာ်လီၤဆီ. အဃိတနံၤအံၤပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်အံၤ ကစၢ်ယွၤပာ်လီၤဆီပှၤ လၢပကအိၣ်မူလၢအလၤကပီၤအဂီၢ်, လၢပကမၤလၤကပီၤသကိးကစၢ်ယွၤလီၤ. အဃိန့ၣ်ကွၢ် ဖဲမုၢ်ကထါစံးထီၣ်ပတြၢၤယုၢ် 104 အဆၢဖိ 19 ပမ့ၢ်ဖးဖဲန့ၣ်ဒ်ပဝဲသ့ၣ်တဖၣ် ပကမၤန့ၢ်ဝဲဒၣ်တၢ်ဂၢၢ်တၢ်ကျၢၤလီၤ. အဃိန့ၣ် ကွၢ်ဝဲဒၣ်ဖဲ 19 န့ၣ်တဲလဲၣ် ပာ်လီၤလးလၢတၢ်အခ့အခါအဂီၢ်လီၤ. တနံၤညါအံၤမတၤပၢလါလဲၣ်. မတၤပၢလါလဲၣ်. ကစၢ်ယွၤပၢဝဲဒၣ်. ဒ်န့ၣ်အသိးဆၢဖးကွၢ်တဲလဲၣ်, မုၢ်န့ၣ်သ့ၣ်ညါအတၢ်လီၤနုာ်လီၤ. တနံၤညါအံၤမုၢ်ဒီးလါ အတၢ်ဟဲထီၣ်လီၤနုာ် ဟဲထီၣ်လီၤနုာ်တၢ်လဲၣ် မတၤပၢလဲၣ်. ကစၢ်ယွၤပၢဝဲဒၣ်လီၤ. ဖဲန့ၣ် 20 န့ၣ်တဲလဲၣ်, နမၤတၢ်ခံး, ဒီးမုၢ်နၤအိၣ်ထီၣ်ဝဲ, ဖဲဆၣ်ဖိကီၢ်ဖိ အမံၤလၢပှၢ်လၢ်ကျါခဲလၢာ်န့ၣ် ဂဲၤထၢၣ်ဝဲလီၤ. ခ့ယုၢ်အူတူၢ်ထွဲအဆၣ်အခံ, ဒီးဃုအတၢ်အီၣ်လၢယွၤလီၤ. တနံၤညါအံၤခ့ယုၢ်, တနံၤညါအံၤဆၣ်ဖိကီၢ်ဖိ တၢ်ဘၣ်တ့လၢအထီကတၢၢ် တၢ်ဘၣ်တ့လၢအဒိၣ်ကတၢၢ်ခဲလၢာ်ခဲဆ့န့ၣ် တနံၤညါအံၤ ကစၢ်ယွၤပၢအီၤခဲလၢာ်ခဲဆ့လီၤ. 22 တဲဒၣ်ဒ်လဲၣ်, မုၢ်ဟဲထီၣ်ဒီးအိၣ်ဖှိၣ်ဝဲ, ဒီးကိၢ်လီၤဝဲလၢအအိၣ်အလီၢ်ပူၤလီၤ. ပှၤကညီလဲၤထီၣ်ဆူအတၢ်မၤ, ဒီးဆူအတၢ်ဖံးတၢ်မၤတုၤမုၢ်ဟါလီၤ. မုၢ်မဆါထီၣ်ဒီးဝဲပလဲၤလီၤ. မုၢ်မဆါထီၣ်ဒီးဝဲပလဲၤလီၤ. မုၢ်မဆါက့ၤလီၤဖဲက့ၤလီၤ. အမ့ၢ်တၢ်တခါလၢကစၢ်ယွၤမၤဝဲဒၣ် လၢအဖိလံၤသ့ၣ်တဖၣ်အဂီၢ်လီၤ. 24 တဲလဲၣ်, နမၤတၢ်ဆံးအါလဲၣ်ယွၤဧၢ, နမၤအီၤခဲလၢာ်လၢတၢ်ကူၣ်သ့လီၤ. ဟီၣ်ခိၣ်ပှဲၤဝဲဒီးနတၢ်ဖိတၢ်လံၤလီၤ. 25, အိၣ်ဒံးပီၣ်လဲၣ်လၢအဒိၣ်ဝဲ, ဒီးလဲၤဝဲ, ဖဲတၢ်အဂဲၤအိၣ်လၢအပူၤ, လၢအတၢ်ဂံၢ်တအိၣ်ဘၣ်, တၢ်ဖိတၢ်ဃၣ်အဒိၣ်အဃံအိၣ်အဒိၣ်ဆံးအိၣ်ဝဲလီၤ. ဖဲန့ၣ်ကဘီတဖၣ်လဲၤတၢ်လီၤ. သမၣ်လၢနတ့လီၤအီၤ, ဒ်သိးအကလိာ်ကွဲဝဲလၢအပူၤန့ၣ်အိၣ်ဝဲလီၤ. အခါ, ဆိတနံၤညါအံၤန့ၣ် ပဝဲသ့ၣ်တဖၣ်တဘၣ်သံတဲလၢပှၤကညီတဂ့ၤ. တၢ်ဘၣ်တ့ခဲလၢာ်န့ၣ်အိၣ်ဒၣ်လၢကစၢ်ယွၤအ control အဖီလာ်လီၤ. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, တၢ်ကွၢ်ဆၢၣ်မဲာ်, တၢ်ကီတၢ်ခဲ, တၢ်လီၤပျံၤလီၤဖုး, တၢ်လီၤပျံၤလီၤဖုး တၢ်အၢတၢ်သီလၢမုၢ်မဆါန့ၣ် ဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်ခဲအံၤန့ၣ်, မ့ၢ်တၢ်တခါလၢတနံၤညါအံၤပဝဲသ့ၣ်တဖၣ် ပကကွၢ်လိက့ၤ စီၤအၤလံၤၡါ အဝဲဒၣ်ဝံအ့လံယၤတဲအိၣ်တ့ၢ်, လၢက့လံကလးအိၣ်တ့ၢ်, ကစၢ်ယွၤကကိးထီၣ်ဒၣ်ယၤလီၤ. အဝဲဒၣ်တအိၣ်တ့ၢ်ဘၣ်, ပိာ်ဝဲဒၣ်ကစၢ်ယွၤက့ၤ, အဝဲအဲၣ်ဒိးသ့ၣ်ညါဝဲဒၣ်ဒီး တၢ်လၢအဝဲအဲၣ်ဒိးမၤန့ၢ်ဝဲန့ၣ် အဝဲမ့ၢ်အိၣ်ဘူး ဒီးဝံအ့လံယၤန့ၣ်, ဝံအ့လံယၤမၤတၢ်, တၢ်စိတၢ်ကမီၤသ့ၣ်တဖၣ်အံၤ ကလီၤဘၣ်လၢအဝဲဒၣ်အလိၤန့ၣ် အဝဲသ့ၣ်ညါလီၤတံၢ်လီၤဆဲး. အဃိတနံၤအံၤပဝဲသ့ၣ်တဖၣ် လၢပအိၣ်လၢကစၢ်အခီၣ်ထံးမဲာ်ညါအံၤ, မ်ပကအိၣ်ဘူးဒီးကစၢ်ယွၤ, အဂ့ၢ်ဒ်လဲၣ် ကစၢ်အလုၢ်အလၢ်သ့ၣ်တဖၣ်အံၤ ကဘၣ်ကူဘၣ်ဂာ်ပဝဲသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် တနံၤအံၤ ပကထံၣ်ဘၣ်ဝဲဒၣ် မုၢ်ကလၢၢ် လၢစီၤယိၤၡူလဲၤခီဝဲဒၣ်တဘူၣ်ဘၣ် လဲၤဝဲဒၣ်တသ့ဘၣ် ဆိကမိၣ်ဝဲဒၣ်လၢကဘၣ်ခီထံကျိယၤဒ့ၣ်အံၤဒ်လဲၣ်န့ၣ်, ဖဲယွၤအကလုၢ်ဟဲဝဲဒီး ပှၤလုၢ်တၢ်အဒိၣ်ယီၢ်လီၤဝဲန့ၣ် လံာ်စီဆှံတဲဝဲဒၣ်က့ၤဖးကွၢ်ဖဲဖဲန့ၣ်န့ၣ်, ဖဲမ့ၢ်ကွၢ်ဖဲမုၢ်က ယိၤၡူ အဆၢဖးဒိၣ်ယဲၢ်, ယိၤၡူအဆၢဖးဒိၣ်လွံၢ် အဆၢဖိ 25 ဖဲန့ၣ် ပကထံၣ်ဝဲဒ်လဲၣ်. ယိၤၡူအဆၢဖးဒိၣ်လွံၢ်, ပကကွၢ်ဝဲဒၣ်ဖဲ အဆၢဖိ 20, 21, 22, 23 ဖးကွၢ်တဲလဲၣ်. ဒီး လဲၤ 12 ဖျၢၣ်လၢအဟံးထီၣ်လၢယၤဒ့ၣ်အပူၤန့ၣ်, စီၤယိၤၡူပာ်ဝဲလၢကံလကၤလးအပူၤလီၤ. ဒီးကတိၤတၢ်ဒီးပှၤအံၣ်စရ့လးဖိဒီးစံးဝဲဒၣ်, သုဖိသုလံၤကသံကွၢ်အပၢ်ခဲလၢာ်ဒီးစံး, လၢတပၤအံၤမ့ၢ်ဒ်လဲၣ်န့ၣ်ဒီး, သုဘၣ်ဘိးဘၣ်သ့ၣ်ညါသုဖိသုလံၤဒီးစံး, အံၣ်စရ့လးဟဲခီဂာ်ယၤဒ့ၣ်အံၤလၢခိလီၤ. အဂ့ၢ်ဒ်အံၤ, ယွၤသုကစၢ် မၤလီၤသံကွံာ်ယၤဒ့ၣ်အထံလၢသုမဲာ်ညါ တုၤသုခီဂာ်တၢ်, ဒ်ယွၤသုကစၢ် မၤပီၣ်လဲၣ်ဆှဲအသိးန့ၣ်, လၢအမၤလီၤသံကွံာ်လၢပမဲာ်ညါတုၤပခီဂာ်ကွံာ်, ဒ်သိးပှၤဟီၣ်ခိၣ်ဖိခဲလၢာ်ကသ့ၣ်ညါ ယွၤအစုအဂ့ၢ်အကျိၤလၢအဆူၣ်ဝဲ, ဒ်သိးသုကပျံၤယွၤသုကစၢ် ကိးမုၢ်နံၤမုၢ်နၤဒဲးလီၤ. လံာ်စီဆှံသိၣ်လိပှၤအံၣ်စရ့လးဖိသ့ၣ်တဖၣ်ကပျံၤကစၢ်ယွၤဒ်လဲၣ်. ကိးမုၢ်နံၤမုၢ်နၤဒဲးလီၤ. အဃိန့ၣ် တနံၤညါအံၤလံာ်စီဆှံတဲစ့ၢ်ကီး ပဝဲလၢအမ့ၢ်ကစၢ်ဖိမိၢ်ခွါသ့ၣ်တဖၣ် ပကပျံၤကစၢ်ယွၤကိးမုၢ်နံၤမုၢ်နၤဒဲးအဂီၢ်. ကဲ, ကွၢ်ဖဲယိၤၡူအဆၢဖးဒိၣ် 5 အဆၢဖိ 2, ဖဲစ့ၢ်ကီးပကထံၣ်ဘၣ်ဒၣ်လၢ ဖဲတခါန့ၣ် အဃိန့ၣ် တနံၤညါအံၤစီၤ ဝံအလံၤၡါ ကစၢ်ယွၤပာ်လီၤဆီအီၤ လၢအဝဲဒၣ်ကဖံးထီၣ်ဖီၣ်ထီၣ်တၢ်ဖံးတၢ်မၤတၢ်အဆိကတၢၢ်လၢ ပဝဲသ့ၣ်တဖၣ် စီၤအ့လံယၤလဲၤကိးအီၤလၢကံလံကၤလးန့ၣ် မ့ၢ်ဝဲဒၣ် ကစၢ်ယွၤအဲၣ်ဒိးဒုးသ့ၣ်ညါအီၤ လၢအဝဲထံၣ်ဘၣ်ဝဲ အတၢ်ပနီၣ်တခါအံၤန့ၣ်မ့ၢ်ဒၣ် ယွၤဆှၢတ့ၢ်ပမိၢ်ပပၢ်အသိးန့ၣ် ကဆှၢဝဲဒၣ်ပဝဲသ့ၣ်တဖၣ် အရ့ဒိၣ်လၢ ပကပျံၤအီၤကိးနံၤကိးနၤဒဲးလီၤ. ခံခါတခါ ဖးကွၢ်ဖဲ ယိၤၡူအဆၢဖးဒိၣ် 5 အဆၢဖိ 2 တဲလဲၣ်. အကတီၢ်ဖဲန့ၣ် ယွၤစံးဘၣ်စီၤယိၤၡူ, တ့ဒီးလၢၢ်တဖၣ်လၢနဂီၢ်, ဒီးကူးတရံးပှၤအံၣ်စရ့လးဖိ ခံဘျီတဘျီန့ၣ်တက့ၢ်. ကဲ, တၢ်တခါအံၤန့ၣ် ပကထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဖဲအဟးထီၣ်လၢကီၢ်အဲၤကူပတူးန့ၣ်ဖဲန့ၣ် စီၤမိၤၡ့ အဝဲဒၣ် ဘၣ်ကူးတရံးဝဲဒၣ်အဖိအလံၤသ့ၣ်တဖၣ်တနီၤလီၤ. ဘၣ်ဆၣ်ပကထံၣ်ဘၣ်ဒၣ်ပှၤဂီၢ်မုၢ်သ့ၣ်တဖၣ်လၢအလဲၤတၢ်လၢပှၢ်မုၢ်ကနၢလၢကစၢ်ယွၤမၢအဟးထီၣ်လၢအဲၤကူပတူးအပူၤန့ၣ် အဝဲသ့ၣ်တဖၣ်ကစၢ်ယွၤတမၤတၢ်အၢၣ်လီၤဒီးအီၤအဂ့ၢ်အိၣ်. ဘၣ်မနုၤအဃိကစၢ်ယွၤတကူးတရံးပှၤဂီၢ်မုၢ်သ့ၣ်တဖၣ်အံၤလဲၣ်. ပှၤဂီၢ်မုၢ်သ့ၣ်တဖၣ်အံၤလဲၤတၢ်လၢကစၢ်ယွၤဆှၢအီၤအဖီလာ်န့ၣ် ကပာ်ဒ့ၣ်ပာ်ကမၣ်ကစၢ်ယွၤ, ကအဲၣ်ဒိးဟဲက့ၤဝဲဒၣ်ဆူလီၢ်ခံလီၤ. အဃိန့ၣ် ပှၤလၢအဟဲထီၣ်လၢစီၤယိၤၡူအစိၤသ့ၣ်တဖၣ်ခဲလၢာ် အဝဲသ့ၣ်တဖၣ်အမိၢ်ပၢ်လဲၤတ့ၢ်တၢ်အနံၣ် 40 ကျါတပၤ မ့ၢ်ဒၣ် generation အသီတဖု လၢကစၢ်ယွၤမၤတၢ်အၢၣ်လီၤဒီးအီၤ တၢ်လၢတၢ်ကူးတရံးန့ၣ်မ့ၢ်တၢ်အၢၣ်လီၤ. တုၤပှၤမၤတၢ်အၢၣ်လီၤဝံၤန့ၣ် တၢ်လၢပကဘၣ်အိၣ်မူတီဒီးပတၢ်အၢၣ်လီၤလီၤ. အဃိကွၢ်ဖဲအဆၢဖိ 6 တုၤလၢ 9 န့ၣ်တဲလဲၣ်. အဂ့ၢ်ဒ်အံၤ, ပှၤအံၣ်စရ့လးဖိလဲၤတၢ် အနံၣ် 40 လၢပှၢ်မုၢ်ကနၢတုၤကယဲၢ်ပှၤသုးဖိလၢ အဟးထီၣ်ကွံာ်လၢအဲၤကူပတူး လၢာ်ဝဲလီၤ. အဂ့ၢ်ဒ်အံၤ, တဒိကနၣ်ဘၣ်ယွၤအကလုၢ်ကထါဘၣ်. မ့ၢ်ပှၤလၢယွၤဆိၣ်အသးဒီးအီၤလၢ အကဒုးနဲၣ်အီၤ လၢကီၢ်တဘ့ၣ်လၢ ယွၤဆိၣ်တၢ်ဒီးအပၢ်တဖၣ် လၢအကဟ့ၣ်လီၤ ပှၤကီၢ်တဘ့ၣ်လၢယွၤဝဲဒီးတၢ်နုၢ်ထံဒီးကနဲစီလီၤ. ဒီးအဖိတဖၣ် လၢအဒုးဂဲၤဆၢထၢၣ်လၢအလီၢ်န့ၣ် စီၤယိၤၡူကူးတရံးအီၤလၢ အကဒိးဒံးဘၣ်တၢ်ကူးတရံးအဃိန့ၣ်လီၤ. အဂ့ၢ်ဒ်အံၤ, တဒိးဘၣ်တၢ်ကူးတရံးလၢကျဲပူၤဘၣ်. ဒီးတုၤအကူးတရံးပှၤဂီၢ်မုၢ်ခဲလၢာ်ဝံၤဒီး, တၢ်မၤအသးလၢအအိၣ်ဝဲလၢအလီၢ်ဒၣ်ဝဲ လၢပှၤသူၣ်ဒၢအလီၢ်ပူၤန့ၣ် တုၤအဘျါက့ၤဝဲလီၤ. အကတၢၢ် 19, ဒီးယွၤစံးဘၣ်စီၤယိၤၡူ, တၢ်လၢမုၢ်မဆါတနံၤအံၤ, ယတလ့ၣ်ထီၣ်ကွံာ်ပှၤအဲၤကူပတူးအတၢ်ဒုၣ်ဒွဲၣ်လၢလိၤလီၤ. ဒီးတၢ်အလီၢ်တပူၤအမံၤန့ၣ် မ့ၢ်ကံလကၤလး လၢမုၢ်မဆါတနံၤအံၤလီၤ. ပထံၣ်ဘၣ်ကံလကၤလး ဖျါဝဲဒၣ်ခံတီၤတတီၤန့ၣ်မ့ၢ်ဒၣ် ယွၤမၤတၢ်အၢၣ်လီၤ လၢ new generation သ့ၣ်တဖၣ်, ပှၤလၢကစၢ်ယွၤမၤတၢ်အၢၣ်လီၤလၢ new generation ကျါဒ်ပှၤလၢအက့ၤတရံးက့ၤမ့ၢ်ဂ့ၤ, ပှၤလၢအထီဒါက့ၤဝဲဒၣ် စီၤယိၤၡူဒုး ပတထံၣ်ဘၣ်အီၤနီတဖုလၢၤဘၣ်. အဂ့ၢ်ဒ်လဲၣ်, အဝဲသ့ၣ်ကစၢ်ယွၤဃုထၢအီၤလီၤလီၤဆီဆီ လၢအဝဲသ့ၣ်ကလဲၤနုာ်ဘၣ်ဆူကီၢ်တၢ်စံးပာ်န့ၣ်လီၤ. အဃိန့ၣ် တနံၤညါအံၤ ဝံအ့လံယၤဆှၢဝဲဒၣ် စီၤအလံၤၡါလၢကံလကၤလးမ့ၢ်ဒၣ် မၤလီၤဆီဝဲဒၣ်ပှၤတဂၤအံၤ မ့ၢ်အသးတီကီဒီးကစၢ်ယွၤကီဧါ. က့ၤ, ဝံအလံၤၡါဧၢ, ကစၢ်ယွၤတကိးဒီးနၤဘၣ်. ဖဲန့ၣ်ဝံအလံၤၡါတဲ ယတက့ၤဘၣ်, ယကပိာ်ဒၣ်နခံ တုၤလၢအကတၢၢ်န့ၣ်လီၤ. အအံၤပထံၣ်ဒၣ် ကံလကၤလး လၢဘၣ်တၢ်ပာ်ဖျါန့ၣ်လီၤ. ခံဝ့ၢ်တဝ့ၢ် လၢဝံအ့လံယၤလဲၤ ဆၢဖိ 2 ဖျါဒၣ်ဖဲလဲၣ်, တၢ်မနုၤအဝ့ၢ်လဲၣ်. ဝ့ၢ်ဘ့သ့လး, ဘ့သ့လးအခီပညီန့ၣ် ယွၤအဟံၣ်လီၤ. ဘ့သ့လးမ့ၢ်ဝဲဒၣ်ယွၤအဟံၣ်လီၤ. ကဲ, ပကဖးက့ၤ မုၢ်က ခံစီၤပၤ အဆၢဖးဒိၣ် 2 အဆၢဖိ 2 န့ၣ် ပကထံၣ်ဘၣ်ဝဲဒၣ် ပကဖးသကိး, ဒီးစီၤအ့လံယၤစံးဘၣ်စီၤအလံၤၡါ, အိၣ်ဒၣ်အကလိၣ်ဖဲအံၤတက့ၢ်. အဂ့ၢ်ဒ်အံၤ, ယွၤမၢယလဲၤဆူဘ့သ့လးလီၤ. ဒီးစီၤအလံၤၡါစံးဝဲဒၣ်, ယွၤမူဝဲ, ဒီးနသးမူဝဲ, ယတလီၤဖးဘၣ်ဒီးနၤဘၣ်. ဒီးလဲၤလီၤဝဲဆူဘ့သ့လးလီၤ. ဝံတကိးဘၣ်, ဝံတကိးဘၣ်. အိၣ်တ့ၢ်, ဘၣ်ဆၣ်စီၤအလံၤၡါစံးဝဲဒၣ်ဒ်လဲၣ်, ယွၤမူဝဲ, နသးမူဝဲ, ယတလီၤဖးဒီးနၤဘၣ်. ပိာ်ဒီးကဒီးဝဲဒၣ်အခံန့ၣ်လီၤ. အဃိတနံၤအံၤ အဝဲဒၣ်လဲၤခီဖျိတၢ်တၢတခါ န့ၢ်ဝဲဒၣ်ဂ့ၤဂ့ၤဘၣ်သိးတၢ်ခံခါတခါ လၢအမ့ၢ်ဒၣ် ဘ့သ့လး လၢအမ့ၢ်ဒၣ်ယွၤအဟံၣ်စ့ၢ်ကီး, ပကထံၣ်ဒီး မၤလိဘၣ်စ့ၢ်ကီးဝဲဒၣ် တၢ်ဖဲ 1 မိၤၡ့ 28 န့ၣ်, ပကထံၣ်ဘၣ်ဒၣ်ဖဲ 1 မိၤၡ့ 28 န့ၣ်, စီၤယၤကိာ် အဝဲဒၣ်အဂဲၤဆၢထၢၣ်ဃ့ၢ်ဝဲဒၣ် ခီဖျိလၢ အဝဲၢ်ခွါစီၤယ့ၡီၣ် အတၢ်လူၤမၤသံအီၤဒီး ပမ့ၢ်တဲန့ၣ်ဃ့ၢ်လီၤတဂၤလီၤ. ကလဲၤဒ်ကလဲၤဃ့ၢ်ဝဲဒၣ်လၢအဖါတံၢ်အိၣ်လီၤ. ဘၣ်ဆၣ်ဖဲကျဲတဝာ်န့ၣ် မုၢ်ဟါန့ၢ်အီၤ, ဒီးအဝဲဒၣ်မံဘၣ်အသး, ဒီးပမ့ၢ်တဲဘၣ်ဟံးဝဲဒၣ်ခူတခၢၣ်တဖျၢၣ်, ခူတခၢၣ်လၢအမ့ၢ်လၢာ်ခူတခၢၣ်တဖျၢၣ်ဒီးမံဘၣ်အသးန့ၣ်လီၤ. ဖျါဝဲဒၣ်ဖဲ 1 မိၤၡ့ အဆၢဖးဒိၣ် 28 ကအိၣ်ဖျါဝဲဒၣ်ဖဲ 10 တုၤလၢ 19 ဖဲန့ၣ်လီၤ. ဘၣ်ဆၣ်တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ဒီးဖးသကိးဒ်မ့ၢ်ဝဲဒၣ် မ့ၢ်ဝဲဒၣ်ဖဲ 13 န့ၣ်, 28 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်. ယွၤအိၣ်ဆၢထၢၣ်လၢအခိၣ်, ဒီးစံးဝဲဒၣ်, ယဲဒၣ်အံၤယမ့ၢ်ယွၤ, စီၤအၤဘြၤဟၣ် နပၢ်အကစၢ်, စီၤအံၤစဲးအကစၢ်လီၤ. ကီၢ်လၢနမံလၢအဖီခိၣ်တဘ့ၣ်အံၤ, ယကဟ့ၣ်လီၤနၤ, ဒီးနချံနသၣ်လီၤ. တနံၤညါအံၤ စီၤယၤကိာ်ပျံၤတၢ်, ဒီးဃ့ၢ်, ဒီးပမ့ၢ်တဲလၢအယံၤန့ၣ် ပမ့ၢ်တဲဃ့ၢ်ပာ်တ့ၢ်ဝဲဒၣ် အမိၢ်အပၢ်, ပာ်တ့ၢ်တၢ်ခဲလၢာ်ခဲဆ့လီၤ. ဘၣ်ဆၣ်ဖဲအဝဲလဲၤမံဝဲဒၣ်တၢ်လီၢ်အံၤန့ၣ် ကစၢ်ယွၤဒုးမံမီၢ်အီၤ လၢအထံၣ်ဝဲဒၣ် ဃီတဘိပိာ်ဆၢထၢၣ်အသး, ဒီးမူခိၣ်ကလူးသ့ၣ်တဖၣ်ထီၣ်ထီၣ်လီၤလီၤ, ဒီးမ့ၢ်ဝဲဒၣ်တၢ်တခါလၢအဝဲဒၣ်ဖဲအမံဒီးဖုးသ့နီၣ်ထီၣ်န့ၣ် တၢ်ကတိၤလၢအဝဲတဲဝဲဒၣ်န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ် တၢ်ကတိၤလၢအဝဲဒၣ်တဲဝဲဒၣ်န့ၣ် တၢ်လီၢ်တခါအံၤ မ့ၢ်တၢ်လီၤပျံၤအလီၢ်ဆံးဒိၣ်လဲၣ်. မ့ၢ်ဝဲဒၣ် ယွၤအတြဲၤ ဒီးယွၤအဟံၣ်မးလဲၣ်. အဃိတနံၤအံၤန့ၣ် တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် နကအိၣ်မဆါဖဲလဲၣ်, ကမ့ၢ်မဆါခီဧါ, ကမ့ၢ်မနၤခီဧါ, တၢ်လီၢ်လၢနအိၣ်လီၤခဲလၢာ်န့ၣ် မ့ၢ်ဝဲဒၣ် ယွၤအဟံၣ် မူခိၣ်အပဲတြီလီၤန့ၣ် ဖျါဝဲဒၣ်ဖဲ 17 တဲဝဲဒၣ်ဒ်လဲၣ်. ဒီးပျံၤဝဲ, ဒီးစံးဝဲဒၣ်, တၢ်အလီၢ်တပူၤအံၤ မ့ၢ်တၢ်ပျံၤအလီၢ်ဆံးဒိၣ်လဲၣ်. အဝဲအံၤတမ့ၢ်ဘၣ်တၢ်ဂၤဘၣ်, မ့ၢ်ယွၤအဟံၣ်, ဒီးအအံၤမ့ၢ်မူခိၣ်အပဲတြီလီၤ. အဃိန့ၣ်တနံၤအံၤန့ၣ် နအိၣ်ဖဲလဲၣ် နလဲၤဖဲလဲၣ် တၢ်အရ့ဒိၣ်ကတၢၢ် တၢ်လီၢ်လၢအထူၣ်ဖျဲးအပူၤဖျဲးဒီးကစၢ်ယွၤအစုတၢ်ဘၣ်တ့တအိၣ်နီတခါဘၣ်. တၢ်လၢ Soviet မ့ၢ်ပှၤသ့ၣ်တဖၣ်လၢလဲၤထီၣ်လဲၤထီ, တုၤဒၣ်လဲာ်လၢအဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ အဝဲသ့ၣ်တနာ်ကစၢ်ယွၤဘၣ်. အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢသန့ၤဒၣ်အသးလၢအတၢ်မ့ၢ်တၢ်, ဒီးမ့ၢ်ပှၤသ့ၣ်တဖၣ်လၢအနာ်လီၤဒၣ်အဂံၢ်ဘါလီၤ. လီၤဆီဒၣ်တၢ်အဝဲသ့ၣ်ကတိၤတရီတပါဝဲဒၣ်, ပှၤခရံာ်ဖိသ့ၣ်တဖၣ်တဲသးကစၢ်ယွၤအိၣ်, တဲဝဲသးကစၢ်ယွၤအိၣ်, ခဲအဝဲသ့ၣ်လဲၤထီၣ်တုၤလၢလါအပူၤလံ, ဖဲန့ၣ်အဆၢကတီၢ်န့ၣ် အဝဲသ့ၣ်လဲၤထီၣ်လဲၤထီထ့န့ၣ်လံ. လဲၤထီၣ်တုၤလၢလါအပူၤလီၤန့ၣ် လဲၤထီၣ်ဝဲဒၣ် ဒီးတဲဝဲဒၣ်ဒ်လဲၣ်, ပှၤခရံာ်ဖိသ့ၣ်တဖၣ်တဲဝဲဒၣ်သးကစၢ်ယွၤအိၣ်, လၢဟီၣ်ခိၣ်ဒီးပဃုတၢ်တဘၣ်, လၢလါအပူၤဒီးဖဲအတုၤလံ ပတထံၣ်အီၤကစၢ်ယွၤအယံာ်အယံာ်အဃိ ကစၢ်ယွၤန့ၣ်တအိၣ်ဘၣ်, ဒီးအဝဲသ့ၣ်ဟဲက့ၤလီၤလီၤ. အဝဲသ့ၣ်ဃုကစၢ်ယွၤတဘၣ်, တနာ်စ့ၢ်ကီးတၢ်လၢကစၢ်ယွၤအအိၣ်ဘၣ်, တယံာ်လၢၤဘၣ် စးနံၣ်စးလါန့ၣ် အမဲရကၤစ့ၢ်ကီး လဲၤထီၣ်ဝဲဒၣ်ဆူလါအပူၤလီၤ. ဖဲန့ၣ်အဝဲသ့ၣ်လဲၤထံၣ်ဝဲဒၣ်လါအပူၤန့ၣ် ထံၣ်ဝဲဒၣ်ကစၢၢ်သ့ၣ်တဖၣ်, ထံၣ်ဝဲဒၣ် တၢ်ဘၣ်တ့သ့ၣ်တဖၣ်ဘျီန့ၣ် ပှၤသ့ၣ်တဖၣ်အံၤန့ၣ် Neil Armstrong အဖှဲးန့ၣ် လဲၤဒီးသ့ၣ်နီၣ်ဝဲဒၣ်လၢထါစံးထီၣ်ပတြၢၤအဆၢဒိၣ် 8 န့ၣ် ကစၢ်ယွၤဧၢ, နစုတၢ်ဘၣ်တ့သ့ၣ်တဖၣ်အံၤ, ဒီးပနၢ်ဟူဒီးပဖးဘၣ်လၢ အဝဲသ့ၣ်လဲၤဒီးပာ်တ့ၢ်ဝဲဒၣ်လံာ်စီဆှံလၢလါအဖီခိၣ်ဒီးဟဲက့ၤလီၤလီၤ. ပှၤလဲၤတုၤလၢလါအဖီခိၣ်ဒ်သိးသိးလီၤ. ဘၣ်ဆၣ်ပှၤလၢအတပာ်ဒိၣ်ယွၤတဖု, ဒီးပှၤလၢအပာ်ဒိၣ်ယွၤတဖု လဲၤတုၤဒ်သိးသိးဟဲက့ၤလီၤလီၤ. ဘၣ်ဆၣ်လၢခံပထံၣ်လၢတၢ်မၤအသးန့ၣ် ကီၢ်အမဲရကၤန့ၣ် လဲၤထီၣ် လဲၤထီၣ်ဒိၣ်ထီၣ် လဲၤထီၣ်ဒိၣ်ထီၣ် တုၤဒၣ်လဲာ်လၢအဝဲသ့ၣ်အကျိၣ်စ့, ဒီးအဝဲသ့ၣ်အတၢ်ပၢတၢ်ပြးသ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ် ဂ့ၤဝဲဒၣ်ဒိၣ်မး, တုၤဒၣ်လဲာ်လၢ ဆၢကတီၢ်ခဲအံၤ အဝဲသ့ၣ်အိၣ်လၢ top level လီၤ. ဖဲတဂၤ Soviet န့ၣ် အိၣ်ဒၣ်လီၤက့ၤ လီၤက့ၤ လီၤက့ၤဝဲဒၣ်ဒီး မ့ၢ်တဲအခံန့ၣ် ပတသ့ၣ်နၢ်ဟူလၢၤဘၣ်. အဃိန့ၣ် သရၣ် Billy Graham အဝဲတၢ်ကတိၤဝဲဒၣ်တခါ တဲဝဲဒၣ်ပှၤအမဲရကၤဖိသ့ၣ်ဧၢ, သုမ့ၢ်တပာ်ဒိၣ်ပာ်ကဲကစၢ်ယွၤ ဒ် Soviet လီၤပှီၢ်အသိးန့ၣ် သုကလီၤပှီၢ်န့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ် ပလီၤပှီၢ်သ့, ယသ့ၣ်နီၣ်တက့ၢ် မးမးယၤယၤမၤကဖဲ ပထီထီၣ်ဒၣ် camera တခါန့ၣ် တၢ်ဝဲဒၣ်ပပာ်ဂံၢ်ပာ်ဘါ ပပဒိၣ် ပကွၢ်ဒုန့ၣ် ပသ့ပာ်ဂံၢ်ပာ်ဘါလီၤ. အဝဲဒၣ်လဲၤတုၤနဲၣ်စိၤဒီး update ဒၣ်အသးထီဘိလီၤ. ဒီးဖုဒ့မ့ၢ်စၢ်န့ၣ် အဝဲသ့ၣ်ထီဒီနံၤ camera ခံဖျၢၣ်ထီ, ဘၣ်ဆၣ်စးထီလၢယပာ်သူၣ်ပာ်သးန့ၣ် ကအိၣ်လၢမုၢ်ဆါခီ 1 နၣ်ရံၣ်, ယၤ ယဲက့ၤကအိၣ် 3 နၣ်ရံၣ်, 3 နၣ်ရံၣ်တကးဘၣ် ကအိၣ်လၢ 4 နၣ်ရံၣ်ဃၣ်ဃၣ်လံ. ယသုကွၢ်န့ၢ်ဧါ, တဲဝဲဒၣ်အဆင်တပြေဘၣ်, တန့ၢ်ဒံးဘၣ်. ဘျီန့ၣ်ယသုကွၢ် ကဒု မုၢ်ကၢၢ် ပထီထီၣ်တၢ်ခါ ပဘၣ်အီၤယွၤ, တအံၤပတဘၣ်ဘၣ်ယွၤဒံးဘၣ်. တဲ ပဆုတောင်းပေးပါဦး ဒီမှာ ခေါင်းလေးပွင့်တော့မယ်, ခေါင်းလေးပူကုန်ပြီ, ဘာမှစဉ်းစားလို့မရတော့ဘူး. အိ ဖဲဘျီန့ၣ် ပဘါသကိးယွၤ ယသ့ၣ်နီၣ် ပဘါသကိးယွၤ ဖုဒ့မ့ၢ်စၢ်န့ၣ် ယၤကွၢ်ဒု ပဘါထုကဖၣ် ဘျီယဲလဲၤသိၣ်လိ Bible study ယဲက့ၤဘျီတဲဒၣ် အဆင်ပြေလံ, ဘၣ်မနုၤလဲၣ် ပသုကွၢ်ဝဲဒၣ် ပှၤလၢကဘၣ်မၤတခါတခါ အဲမၤတခုလိၣ်သဟါဒဲး. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်လၢတၢ်ဆံးဆံးအဖီခိၣ်န့ၣ် နသန့ၤနသးဒီးကစၢ်ယွၤမ့ၢ်သ့န့ၣ် လၢတၢ်ဖးဒိၣ်အဖီခိၣ်လဲၣ် နကမ့ၢ်ပှၤလၢအလဲၤတၢ်ဒီးကစၢ်ယွၤလီၤ. အဃိန့ၣ် တနံၤညါအံၤ ပာ်သူၣ်ပာ်သးလၢတၢ်ဆံးဆံးဖိအဖီခိၣ်အံၤန့ၣ် မ်ပကမ့ၢ်ပှၤလၢအလဲၤတၢ်ဒီးကစၢ်ယွၤ. အဂ့ၢ်ဒ်လဲၣ် ကျိာ်တၢ်ကတိၤဝဲဒၣ်တခါ the small things can change the big. တၢ်ဆံးဆံးဖိ ကဆီတလဲကွံာ်ဒၣ်တၢ်ဖးဒိၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်အံၤ တနံၤညါအံၤ တၢ်လၢပလူၤအီၤတထီၣ်ဘးကွံာ်ဝဲဒၣ်အါမးလီၤ. ဘၣ်ဆၣ်ကစၢ်ယွၤလၢအတ့လီၤပှၤအံၤန့ၣ် အဝဲဒၣ်မ့ၢ်ကစၢ်တဂၤလၢ အိၣ်လၢတၢ်ခဲလၢာ်အဖီခိၣ်ဒီးပၢတၢ်ခဲလၢာ်လီၤ. အဃိန့ၣ် မ့ၢ်တၢ်တခါ လၢပဝဲသ့ၣ်တဖၣ် ပသးပ့ၤနီၣ်အီၤတသ့ဘၣ်န့ၣ်လီၤ. အဃိန့ၣ် တနံၤညါအံၤ ဘ့သ့လး နကအိၣ်မုာ်စါလၢပှၢ် နကအိၣ်မုာ်စါလၢတၢ်ပျံၤတၢ်ဖုးအလီၢ်, နကခူတခီၣ်မ့ၢ်တအိၣ်မ့မ့ၢ်နာ်က့လၢာ်, နမ့ၢ်သ့ၣ်ညါလၢတၢ်လီၢ်တတီၤအံၤ မ့ၢ်ယွၤအဟံၣ်လီၤန့ၣ် တနံၤညါအံၤ စီၤယၤကိာ်အတၢ်ထွဲဒီးအခီၣ်ခါဆူမဲာ်ညါတမ့ၢ်ဃ့ၢ်လၢၤဘၣ်. အဝဲသ့ၣ်ညါဒၣ်လဲာ် ယွၤအိၣ်ဒီးအီၤလံ. အဃိဖဲအလဲၤတၢ်ဘၣ်ဆိၣ်ဂ့ၤလီၤ. အဃိတၢ်လီၢ်တတီၤန့ၣ် အဝဲဒၣ်ယူၤန့ၢ်အလီၢ်လၢဘ့သ့လး, ဖဲအဆၢဖိ 18 န့ၣ် ပကထံၣ်ဘၣ်ဒၣ် ယူၤဝဲတၢ်လီၢ်တခါအံၤမံၤလၢဘ့သ့လးလီၤ. မ့ၢ်ဝဲဒၣ် ယွၤအဟံၣ်န့ၣ်လီၤ. အအံၤမ့ၢ်တၢ်လၢ ပထံၣ်ဘၣ်အီၤလၢ ဝံအ့လံယၤ ကိးဝဲဒၣ်စီၤအလံၤၡါ လၢဘ့သ့လး, ဒီးစီၤအလံၤၡါတဲ ယကပိာ်နခံလီၤ. တၢ်လီၢ်ဖဲလဲၣ်ဂ့ၤဖဲလဲၣ်ဂ့ၤ, ယကလဲၤတၢ်ဒီးနၤန့ၣ်လီၤ. ကဲတၢ်လီၢ်သၢတီၤတတီၤလၢအဝံအ့လံယၤ ဆှၢဝဲဒၣ်စီၤအလံၤၡါန့ၣ်တၢ်လီၢ်ဖဲလဲၣ်. ယရံၣ်ဃိၣ်, တၢ်လၢယရံၣ်ဃိၣ် ပမ့ၢ်ကွၢ်ဒၣ်လၢဘၣ်ဃးဒီး နီၢ်သးအလံာ်မၢဖျၢၣ်န့ၣ်မ့ၢ်ဒၣ် တၢ်လဲၤတၢ်လၢတၢ်စူၢ်ကစၢ်ယွၤအကလုၢ်န့ၣ်လီၤ. ယရံၣ်ဃိၣ် မ့ၢ်ဒၣ် walk of faith, တၢ်လဲၤတၢ်လၢတၢ်နာ်ကစၢ်ယွၤအကလုၢ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲခံစီၤပၤအဆၢဖးဒိၣ် 2 ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤ လီၤဆီဒၣ်တၢ် အဆၢဖိ 2 တုၤလၢ 4 န့ၣ် ကဲပကဖးကွၢ် ဒ်ပမၤလိဝဲဒၣ် လံာ်စီဆှံလၢမ့ၢ်ခံစီၤပၤအဆၢဖးဒိၣ် 2 ပကဖးအဆၢဖိ 3 ဒီး 4 န့ၣ်တဲလဲၣ်. ဒီးအဝံအဖိခွါတဖၣ် လၢအအိၣ်ဝဲလၢဘ့ၤသ့လးအပူၤ ဟဲထီၣ်ဆူစီၤအလံၤၡါအအိၣ်, ဒီးစံးဘၣ်အီၤ, ယွၤကဟံးန့ၢ်နကစၢ် လၢနခိၣ်အဖီခိၣ် လၢမုၢ်မဆါတနံၤအံၤ နသ့ၣ်ညါစ့ၢ်ကီးဧါ. ဒီးစံးဝဲဒၣ်, ယသ့ၣ်ညါလီၤ. အိၣ်ဘှီးကလာ်တက့ၢ်. ဒီးစီၤအ့လံယၤစံးဘၣ်အီၤ, စီၤအလံၤၡါဧၢ, အိၣ်တ့ၢ်, ကလီၢ်ဖဲအံၤတက့ၢ်. အဂ့ၢ်ဒ်အံၤ, ယွၤမၢယလဲၤဆူယရံၣ်ဃိၣ်လီၤ. ဒီးစံးဝဲဒၣ်, ယွၤမူဝဲ, ဒီးနသးမူဝဲန့ၣ် နတလီၤဖးဘၣ်ဒီးနၤဘၣ်, ဒီးဟဲဝဲဆူယရံၣ်ဃိၣ်လီၤ. စီၤအလံၤၡါတပာ်တ့ၢ်ကစၢ်ယွၤနီတဘျီ, တပာ် ဝံအ့လံယၤပူၤ, မတၤဟဲတဲတဲ အဝဲဒၣ်ကပိာ်တၢ် ဝံအ့လံယၤအခံလီၤ. အဃိတနံၤအံၤနပာ်လီၤနသးဝံလံဧါ. တၢ်ကီတၢ်ခဲကအိၣ်မစါဒ်လဲၣ်ဂ့ၤ, တၢ်ကွၢ်ဆၢၣ်မဲာ်ကအါမစါထဲလဲၣ်ဂ့ၤ, နပာ်လီၤနသးဝံလံဧါ. အိၣ်ဘှီး, ယသးပိာ်တၢ် ယကစၢ်အခံန့ၣ်လီၤ. အဂ့ၢ်ဒ်လဲၣ်, ယွၤမူ, ယကစၢ်မူ, ယကပိာ်တၢ် ယကစၢ်အခံန့ၣ်လီၤ. စီၤယရံၣ်ဃိၣ် ပသ့ၣ်ညါဘၣ်ဒၣ်မ့ၢ်ဝ့ၢ်တဝ့ၢ် လၢပှၤအံၣ်စရ့လးဖိကလဲၤဝဲဒၣ်ဆူကီၢ်တၢ်စံးပာ်န့ၣ် မ့ၢ်ဒၣ်အဝ့ၢ်ခိၣ်ဒူအကျဲကတၢၢ်တခါ လၢပှၤအံၣ်စရ့လးဖိဘၣ်လဲၤတၢ်လီၤ. ဘၣ်ဆၣ်တနံၤညါအံၤန့ၣ် တၢ်လၢနလဲၤတၢ်ဒီးကစၢ်ယွၤန့ၣ် တနံၤညါအံၤနဂံၢ်နဘါမ့ၢ်တအိၣ်ဘၣ်ဆၣ်, ကစၢ်ယွၤလၢအမ့ၢ်တၢ်သ့တၢ်လၢာ်တဂၤအံၤ အဝဲဒၣ်မၤန့ၢ်နၤတၢ်ခဲလၢာ်သ့န့ၣ်, ဝံအ့လံယၤအဲၣ်ဒိးတဲဒၣ်ဝံအလံၤၡါစ့ၢ်ကီးန့ၣ်လီၤ. အဃိပဖုသရၣ်မူလၢၢ် တနၤအဝဲဒၣ်မံမီၢ်ဝဲဒၣ်လဲၤစံၣ်တဲၤတဲလီၤတၢ်လၢကီၢ်အမဲရကၤ, အဝဲဒၣ်အတၢ်စံၣ်တဲၤတဲလီၤအိၣ်ဒၣ်တကျိၤလီၤ. I am nothing, but God is everything. I am nothing plus God is everything equal to I am something. အဃိန့ၣ် တနံၤအံၤနမ့တမ့ၢ်တၢ်နီတမံၤဆိ, ဘၣ်ဆၣ်နမ့ၢ်ပာ်ဖှိၣ်နသးဒီးကစၢ်ယွၤလံန့ၣ်, တၢ်စံးဆၢကဟဲထီၣ်ဝဲဒၣ် နကမ့ၢ်တၢ်တမံၤမံၤလၢကစၢ်ယွၤအဃိလီၤ. အဃိန့ၣ် ပမ့ၢ်ကွၢ်ဝဲဒၣ် တၢ်ဂ့ၢ်သၢတီၤတီၤမ့ၢ်ဝဲဒၣ် ယရံၣ်ဃိၣ်, အခီပညီမ့ၢ်ဝဲဒၣ် တၢ်လဲၤတၢ်လၢတၢ်နာ်ကစၢ်ယွၤအကလုၢ်န့ၣ်လီၤ. အဃိပဝဲသ့ၣ်တဖၣ် ပကကွၢ်ဖဲယိၤၡူ အဆၢဒိၣ် 5 အဆၢဖိ 13 န့ၣ်, ဖဲန့ၣ်တၢ်ကတိၤဝဲဒၣ်တခါ လၢစီၤယိၤၡူတချုးလဲၤဒုးဝ့ၢ်ယရံၣ်ဃိၣ်ဘၣ်န့ၣ်, မူခိၣ်ကလူးကစၢ်ယွၤပျၢ်လီၤန့ၢ်အီၤတဂၤ. အဃိန့ၣ်တနံၤညါအံၤ ယသးသံကွၢ်စၢ်ကွၢ်သု တချုးလၢသုဖး, သုကနၣ်ကစၢ်ယွၤန့ၣ်ကအိၣ်ပိာ်ပှၤ မ့ၢ်ကအိၣ်ပိာ်ပဒုၣ်ပဒါလဲၣ်. ကလူးမံသုကွၢ်သု, ဟ့, သုကလဲၤတၢ်ဆူညါအံၤန့ၣ် ကစၢ်ယွၤကအိၣ်ပိာ်ပှၤ မ့ၢ်ကစၢ်ယွၤကအိၣ်ပိာ်ပဒုၣ်ပဒါလဲၣ်. ဒီးသုတဲဒၣ်သုကလံၤဆံးနၤလီၤ. ဂၤကစၢ်ယွၤအိၣ်ဝဲဒၣ်အါတသ့အုၣ်ကစီၣ်. ကဲ, ပာ်ဖဲ 13 န့ၣ် တဲလဲၣ်. ဒီးတုၤစီၤယိၤၡူအိၣ်ဝဲလၢယရံၣ်ဃိၣ်န့ၣ်, တၢ်မၤအသးလၢအကျ့ထီၣ်အမဲာ်, ဒီးကွၢ်တၢ်, ဒီးကွၢ်ကွၢ်, ပှၤဆၢထၢၣ်လၢအမဲာ်ညါအိၣ်ဒီးအနးဘ့ၣ်ထီၣ်အသးလၢအစုပူၤ. ဒီးစီၤယိၤၡူလဲၤထီၣ်ဆူအအိၣ်ဒီးစံးလၢအီၤ, နအိၣ်လၢပဂီၢ်, နအိၣ်လၢပဒုၣ်ပဒါအဂီၢ်လဲၣ်. ဟ့, နဟဲလၢမတၤအအိၣ်လဲၣ်. နဟဲလၢပဂီၢ်မ့ၢ်နဟဲလၢပဒုၣ်ပဒါအဂီၢ်, ကစၢ်ယွၤအမၢလီၤဘၣ်ဆူၣ်မးကဟဲလၢမတၤအဂီၢ်လဲၣ်. အ့မ့ၢ် အဃိန့ၣ် တနံၤညါအံၤသုနာ်ဝဲဒၣ်ကစၢ်အကလုၢ်ကထါမၢလီၤတၢ်အဃိန့ၣ်, တနံၤညါအံၤကွၢ်ထါစံးထီၣ်ပတြၢၤ, ပကွၢ်ဖဲလံာ်စီဆှံအိၣ်ဖဲတခါ, ဖဲပကွၢ်ထါစံးထီၣ်ပတြၢၤဖဲလဲၣ်တတီၤလဲၣ်, ကဲပကွၢ်စၢ်ကွၢ်, ကစၢ်ယွၤန့ၣ် အဝဲဒၣ်အတၢ်မၢလီၤန့ၣ် မ့ၢ်တၢ်တခါလၢဒုးထူၣ်ဖျဲးက့ၤပဝဲသ့ၣ်တဖၣ်လီၤ. အဃိန့ၣ် တနံၤညါအံၤနၤဒီးယၤလၢပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ, ထါစံးထီၣ်ပတြၢၤ 107, ထါစံးထီၣ်ပတြၢၤ 107, အဆၢဖိ 19, 20, တဲဝဲဒၣ်ဒ်လဲၣ်, ဒီးတုၤအဘၣ်တၢ်ကိၢ်တၢ်ဂီၤဒီး အဃ့ပဘၣ်ယၤ ပဘၣ်တၢ်ကိၢ်တၢ်ဂီၤယၤ, နမ့ၢ်တဘၣ်န့ၣ် နကိးထီၣ်သ့မး, ကဲတဲလဲၣ်, ဒီးတုၤအဘၣ်တၢ်ကိၢ်တၢ်ဂီၤဒီး ကိးထီၣ်ယွၤ, ဒီးအဝဲဒၣ်အုၣ်က့ၤခီၣ်က့ၤအီၤ လၢအတၢ်နးတၢ်ဖှီၣ်အပူၤလီၤ. 20 တဲ မၢလီၤအကလုၢ်, ဒီးမၤဘျါက့ၤအီၤ, ဒီးမၤပူၤမၤဖျဲးအီၤ လၢတၢ်မၤဟးဂီၤအီၤလီၤ. ယွၤမၢလီၤအကလုၢ် လၢအကမၤဘျါက့ၤပှၤ, ဒီးမၤပူၤမၤဖျဲးပှၤလီၤ. အက့ကစၢ်ယွၤမၢလီၤဝဲဒၣ်ကလုၢ် ဖဲန့ၣ်စီၤယိၤၡူဒု ရှဲလီၤ, နဟဲလၢပအိၣ်မ့ၢ်, နဟဲလၢပဒုၣ်ပဒါသ့ၣ်တဖၣ်အဂီၢ်လဲၣ်. ဒီးအဝဲသ့ၣ်ညါဒၣ်ယွၤအကလုၢ်တဂၤ ဟဲဟ့ၣ်ဒီးအဂံၢ်အဘါ, ဒီးအဝဲဒၣ်ပမ့ၢ်ကွၢ်ဝဲဒၣ် ဝ့ၢ်ယရံၤဃိ လၢအဝဲသ့ၣ်ကဘၣ်လဲၤဒုးဝဲန့ၣ်, ဒ်ကစၢ်ယွၤမၤလိာ်ဝဲအသိးတနံၤတဂီၤလီၤ. ဒ်ကစၢ်ယွၤတဲအသိး ဘၣ်တရံးဝဲဒၣ် ဘၣ်ဆၣ်တၢ်အသီၣ် တဘၣ်အိၣ်ဝဲဒၣ်နီတမံၤဘၣ်. အခီပညီန့ၣ် တနံၤအံၤန့ၣ် တၢ်လဲၤတၢ်လၢကစၢ်အကလုၢ်ကထါလၢတၢ်တပာ်ဒံးပာ်ကမၣ် တၢ်လဲၤတၢ်လၢကစၢ်အကလုၢ်ကထါ လၢတၢ်လၢတနံၤညါအံၤကစၢ်ယွၤတဲနၤန့ၣ်, ဒ်အတဲနၤအသိးန့ၣ် နမ့ၢ်မၤန့ၣ် တနံၤညါအံၤ တၢ်ထူၣ်ဖျဲးအိၣ်ဝဲဒၣ်လီၤ. ကဲ နွံသီတသီန့ၣ်ပှဲၤဂီၢ်လဲၣ်. နွံဂီၢ် ခဲလၢာ်ခဲဆ့ကဘၣ်ပာ်ဝ့ၢ်ယရံၤဃိပှဲၤဂီၢ်လဲၣ်. 13 ဂီၢ်န့ၣ် တမ့ၢ်ဧါ. တသီတဂီၢ် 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 တုၤလၢဃုသီ နွံသီတသီန့ၣ် နွံဂီၢ်ဘျီန့ၣ် ဃုသီတသီန့ၣ် နွံဂီၢ်တမ့ၢ်ဧါ. နွံသီတသီန့ၣ် ဂဲၤဆၢထၢၣ်ဂီၤဂီၤ ဒီးမုၢ်ဆ့ၣ်ဝါဃၣ်ဃၣ်ဒီး လဲၤတရံးဝ့ၢ်ယရံၤဃိဒ်န့ၣ်အသိးနွံဘျီလီၤ. ဆိဒီး အဝဲသ့ၣ်တရံးဝ့ၢ်ယရံၤဃိ ဖဲတၢ်ဆၢကတီၢ်ဘၣ်ဒီး ပကထံၣ်ဘၣ်ဝဲဒၣ် ဖဲအဆၢဖိ 20 န့ၣ်, ဒီးပှၤကိးပသူထီၣ်, ယိၤၡူအဆၢဒိၣ် 6 အဆၢဖိ 20 န့ၣ်, အူကွဲၤ, ဒီးတုၤပှၤဂီၢ်မုၢ် နၢ်ဟူကွဲၤအသီၣ်ဒီး ပှၤဂီၢ်မုၢ်ကိးပသူထီၣ် လၢတၢ်သီၣ်ဖးဒိၣ်, ဒီးတၢ်မၤအသးလၢဝ့ၢ်ခိၣ်ဒူ လီၤဃံၤ လီၤပၢၤ, တၢ်လၢလံာ်စီဆှံမ့ၢ်ကွဲးဒၣ်န့ၣ် တတဲဒၣ်လီၤပှီၤဘၣ်နီၤ. တၢ်လၢဝ့ၢ်လၢမဲာ်ညါပှၤလဲၤဒုးအီၤန့ၣ် အါတက့ၢ်ပှၤဆီၣ်လၢတၢ်ချၢန့ၣ် ပှၤဆီၣ်လၢဝၣ်ဖးဒိၣ်သ့ၣ်တဖၣ် သ့ၣ်ဖးဒိၣ်သ့ၣ်တဖၣ်လီၤ. ဝ့ၢ်တခါန့ၣ်အခိၣ်ဒူန့ၣ် ပှၤလီၤပှီၤလၢတၢ်အကိညါလီၤ. ဘၣ်ဆၣ်ဝ့ၢ်ယရံၤဃိခိၣ်ဒူန့ၣ် လံာ်စီဆှံတဲလဲၣ်, လီၤဃံၤ လီၤပၢၤ, အဝဲလီၤပဲာ်လဲၣ်လၢ်ဒံးတဖၣ် အဂ့ၢ်ဒ်လဲၣ်, ပှၤအံၣ်စရ့လးဖိသ့ၣ်တဖၣ် တမ့ၢ်လၢအဆီၣ်ဘု ဒုးအီၤလၢကစၢ်အကလုၢ်အဃိန့ၣ် ပထံၣ်ဘၣ်လၢကစၢ်ယွၤ မၤနၢၤန့ၢ်အီၤတၢ်န့ၣ်လီၤ. အဃိန့ၣ်တုၤပဝဲသ့ၣ်တဖၣ် ဝံအ့လံယၤကိးဝဲဒၣ် စီၤအ့လံၡါ, ပှၤအံၤခံဒီးတကိးဝဲဘၣ်. ဘၣ်ဆၣ်ယကဘၣ်လဲၤလၢယရံၤဃိ အိၣ်တ့ၢ်, ဖဲန့ၣ်စီၤအ့လံၡါတဲ ယကပိာ်နခံလီၤ. စီၤအ့လံၡါဝဲဒၣ်ပိာ်ဝဲဒၣ် ဝံအ့လံယၤအခံန့ၣ် တမ့ၢ်အီၤပှၤကိး ပှၤတြီအဂၤအဂၤလီၤ. ဘၣ်ဆၣ်အဝဲသ့ၣ်ညါဒၣ် အဝဲဒၣ်ခီဖျိလၢ လဲၤတၢ်လၢတၢ်နာ်, ဒီးလဲၤတၢ်ဒီးအကစၢ်အဃိန့ၣ် အဝဲဒၣ်မၤန့ၢ်အါထီၣ်ဝဲဒၣ်တၢ်မနုၤလဲၣ်, ကစၢ်ယွၤအတၢ်အၢၣ်လီၤလီၤတံၢ်လီၤဆဲး လၢဝ့ၢ်ယရံၤဃိလီၤပှီၤဝဲဒၣ် ခီဖျိလၢ ပှၤဂီၢ်မုၢ်သ့ၣ်တဖၣ်အံၤ အတၢ်ဒိကနၣ်ကစၢ်အကလုၢ်လီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး ပကဘၣ်မ့ၢ်ပှၤသ့ၣ်တဖၣ်လၢမၤလိန့ၢ်တၢ် လၢစီၤအ့လံၡါ လၢအပိာ်ဝဲဒၣ်အကစၢ်အခံန့ၣ်လီၤ. ကဲလၢခံတခါတၢ်မနုၤလဲၣ် ယၤဒ့, ကဲပကဖးလံာ်စီဆှံဖဲ 6 လီၤ. မုၢ်ကပဖး, ပမၤလိလံာ်စီဆှံ, ဒီးပဖးလံာ်စီဆှံဒ်မ့ၢ်တၢ်တခါလၢ အဘၣ်ဝဲဒၣ်ဒီးအကြၢးကတၢၢ်ဝဲဒၣ်န့ၣ်လီၤ. ကဲ ဖဲပကဖး 6 ဒီးတုၤလၢ 7 န့ၣ်တဲလဲၣ်, ဒီးစီၤအ့လံယါစံးဘၣ်အီၤ, အိၣ်ဒၣ်ကလိာ်ဖဲအံၤတက့ၢ်. အဂ့ၢ်ဒ်အံၤ, ယွၤမၢယလဲၤဆူယၤဒ့ၣ်လီၤ. ဒီးစံးဝဲဒၣ်, ယွၤမူဝဲ, ဒီးနသးမူဝဲန့ၣ် ယတလီၤဖးဒီးနၤဘၣ်. ဒီးအဝဲဒၣ်ခံဂၤန့ၣ် လဲၤတၢ်လီၤ. လဲၤကဒီးတၢ်ပှဲၤဂၤလဲၣ်. တၢ်လီၢ်ပှဲၤတီၤအံၤလဲၣ်. မ့မ့ၢ်နၤနၤယၤဒ်ပတဲမလဲၣ်, ပကလဲၤခီနၤလၢဘၣ်ဃီတတီၤဟးခီၣ်ဘှံးဒီးအံၤ, ဘၣ်သ့ၣ်သ့ၣ်ပကပာ်တ့ၢ်ဝဲဒၣ် ဝံအ့လံယၤ, ဘၣ်သ့ၣ်သ့ၣ်ပကပာ်တ့ၢ်သ့, မ့မ့ၢ် အက့တၢ်လီၢ်အိၣ်လွံၢ်တီၤလံ, ဘၣ်ဆၣ်စီၤအ့လံၡါန့ၣ်ဘၣ်မလဲၣ်, လဲၤသကိးတၢ် ဒီးဝံအ့လံယၤန့ၣ်လီၤ. ဖဲန့ၣ်ဝံအ့လံယၤ တဲဒီးအိၣ်တ့ၢ်, ဒီးပှၤဟဲဆှၢလီၤဝဲဒၣ်တုၤအီၤလၢထံကျိယၤဒ့ၣ်, တၢ်လၢယၤဒ့ၣ်အခီပညီန့ၣ် မ့ၢ်ဝဲဒၣ် တၢ်သံဒီးတၢ်ဂဲၤဆၢထၢၣ်က့ၤန့ၣ်လီၤ. Death and resurrection. တၢ်လၢယၤဒ့ၣ်န့ၣ် မ့ၢ်ဒၣ်တၢ်သံဒီးတၢ်ဂဲၤဆၢထၢၣ်က့ၤ, တၢ်လၢပအဲၣ်ဒိးတဲယၤဒ့ၣ်, ပကထံၣ်ဘၣ်ဝဲဒၣ် ပှၤဒိးဘျၢပှၤသး, ပကစၢ်ခရံာ်စ့ၢ်ကီးဒိးဘျၢသးလၢယၤဒ့ၣ်, တၢ်လၢတၢ်ဒိးဘျၢအခီပညီန့ၣ် မ့ၢ်ဒၣ် တၢ်လၢပမၤကမၣ်ခဲလၢာ်န့ၣ် ဘၣ်တၢ်သံလၢထံကျါလံ, လီၤဘျၢဒံးကဘီတဘ့ၣ် လီၤဘျၢအသိးလံ, ဒီးတၢ်ဝံၣ်ဆၢထၢၣ်က့ၤ မ့ၢ်ဝဲဒၣ် တၢ်ဂဲၤဆၢထၢၣ်က့ၤန့ၣ်လီၤ. အဃိန့ၣ် တနံၤညါအံၤ ပကကွၢ်ဝဲဒၣ် လံာ်ယိၤဟၣ်အဆၢဒိၣ် 12 အဆၢဖိ 23 တုၤလၢ 26, ကစၢ်ခရံာ် တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်ဒ်လဲၣ်. လံာ်ယိၤဟၣ်အဆၢဖးဒိၣ် 12 အဆၢဖိ 23 တုၤလၢ 26 န့ၣ်, ကစၢ်ခရံာ်အဝဲဒၣ်အိၣ်ဒီးအတၢ်အၢၣ်လီၤတီ လၢတနံၤအံၤအပျဲၢ်အဘီၣ်သ့ၣ်တဖၣ်အဂီၢ် တဲဝဲဒၣ်ဒ်လဲၣ်. ပမ့ၢ်ထံၣ်အိၣ်ကဖးသကိး လၢပကစၢ်တၢ်ကတိၤ ဒုးသ့ၣ်နီၣ်ထီၣ်လိာ်သကိး, ဒီးဒုးဂံၢ်ဆူၣ်ဘါဆူၣ်လီၤသကိးပသး, ပထံၣ်ဧါ, 12, 23, 26 တဲလဲၣ်. ဒီးယ့ၣ်ၡူးကတိၤဆၢအီၤ, ဒီးစံးဝဲဒၣ်, နၣ်ရံၣ်လၢပှၤကညီဖိခွါအလၤကပီၤကအိၣ်ဖျါန့ၣ် ဘၣ်လံဝဲလံ. ယစံးဘၣ်တဲဘၣ်သုတီတီလိၤလိၤ, ဘုချံတဖျၢၣ်မ့ၢ်တလီၤတဲာ်လၢဟီၣ်ခိၣ်, ဒီးအုၣ်သံဘၣ်ဒီး, အိၣ်ဒၣ်အတၢ်တဖျၢၣ်ဧိၤလီၤ. မ့မ့ၢ်မ့ၢ်အုၣ်သံဒီး, သၣ်ထီၣ်ဝဲအါဖျၢၣ်လီၤ. ပှၤလၢအသးလီအသးန့ၣ် မၤဟါမၢ်ကွံာ်အီၤလီၤ. ဒီးပှၤလၢအသးဟ့လီၤအသးလၢဟီၣ်ခိၣ်ချၢအံၤ, ကန့ၢ်က့ၤအသးလီၤထူလီၤယိာ်လီၤ. ပှၤမ့ၢ်မၤယတၢ်တဂၤဂၤဒီး, မ်အပိာ်ယခံတက့ၢ်. ဒီးဖဲယအိၣ်အလီၢ်န့ၣ်, ယခ့ယပှၤကအိၣ်ဝဲဖဲန့ၣ်စ့ၢ်ကီးလီၤ. ဒီးပှၤမ့ၢ်မၤယတၢ်တဂၤဂၤဒီး, ပာ်ကဒုလၤကပီၤအီၤလီၤ. အဃိန့ၣ် တနံၤညါအံၤ ကစၢ်ခရံာ် အဝဲဒၣ်ဒုးသ့ၣ်နီၣ်ထီၣ်က့ၤ ပဝဲအဖိမုၣ်ဖိခွါသ့ၣ်တဖၣ် တဲဒၣ်, ပှၤမ့ၢ်မၤယတၢ်တဂၤဂၤန့ၣ် မ်အပိာ်ယခံတက့ၢ်. အဃိန့ၣ် ပဝဲသ့ၣ်တဖၣ် ပတၢ်ကွၢ်, ပတၢ်လဲၤ, ပကဘၣ်မ့ၢ်ဒၣ် တၢ်လဲၤဒၣ်လၢကစၢ်ယွၤအတၢ်နဲၣ်ပှၤကျဲန့ၣ်လီၤ. အဃိန့ၣ် တနံၤညါအံၤ တုၤပှၤဂီၢ်မုၢ်လၢကလဲၤနုာ်လၢကီၢ်တၢ်စံးပာ်န့ၣ် မ့ၢ်တခီဘၣ်ထံကျိယၤဒ့ၣ်လၢအမ့ၢ်တၢ်ဒိးဘျၢလၢအမ့ၢ်တၢ်သံဆူတၢ်မှံန့ၣ် လဲၤနုာ်တသ့ဘၣ်အသိးန့ၣ်, ပဝဲလၢအမ့ၢ်နၤဒီးယၤ ပဝဲသ့ၣ်တဖၣ်စ့ၢ်ကီး ပမ့ၢ်သံန့ၣ် ပှၤတဲဘၣ်လဲၤခီတၢ်မနုၤလဲၣ် ခီဒၣ်ယၤဒ့ၣ်လံ. အဃိန့ၣ် တနံၤညါအံၤ စီၤအၤလံၡါသ့ၣ်ညါဝဲဒၣ်, ကဘၣ်လဲၤခီဝဲဒၣ်ယၤဒ့ၣ်အံၤသပှၢ်ပှၢ်လီၤ. ပှၤတဲအီၤအိၣ်တ့ၢ်, ပှၤတကိးနၤဘၣ်, တဖျ့ဘၣ်, ယကဘၣ်လဲၤ. အဂ့ၢ်ဒ်လဲၣ်, ယတၢ်အိၣ်မူန့ၣ် ယကဘၣ်ခီ, ကိၣ်ကဘၣ်ခီယၤဒ့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် ပှၤစူၢ်က့ၤနာ်က့ၤတၢ်ကိးဂၤဒဲးခရံာ်အသွံၣ် ကဘၣ်သ့စီအီၤသပှၢ်ပှၢ်မး ပဝဲသ့ၣ်တဖၣ်တၢ်မနုၤလဲၣ်, ပကဒိးန့ၢ်တၢ်ထူၣ်ဖျဲးန့ၣ်လီၤ. အဃိန့ၣ် လၢရိမ့ၤစိၤန့ၣ် တၢ်ဒိတဲာ်အိၣ်တခါ စီၤပၤအိၣ်တဂၤ အဝဲဒၣ်သ့အဲၣ်ဝဲဒၣ်ဆၣ်ဖိကီၢ်ဖိကျါန့ၣ် အဲၣ်ဝဲဒၣ်ထွံၣ်ဖိတဒု, ဒီးထွံၣ်တဒုန့ၣ် သ့သ့ၣ်ညါဝဲဒၣ်အကစၢ်အတၢ်လိၣ်လီၤ. ဒီးတနံၤတနံၤန့ၣ် စီၤပၤန့ၣ် မၤလၢာ်ဒၣ်တၢ်ဆၢကတီၢ်လၢအတၢ်ဂဲၤလိာ်ကွဲစၢၤထွံၣ်တဒုန့ၣ်လီၤ. တနံၤန့ၣ် တၢ်ကစီၣ်ဝဲဒၣ် စီၤပၤဧၢ, နဘၣ်ဂဲၤဆၢထၢၣ်ဃ့ၢ်လီၤ. ဒီးနဘၣ်ဂဲၤဆၢထၢၣ်ဃ့ၢ်လီၤဘျီန့ၣ် အဝဲဒၣ်ဂဲၤဆၢထၢၣ်ဃ့ၢ်, အဂ့ၢ်လဲၤဒုၣ်ဒါဟဲနုာ်လီၤလၢဝ့ၢ်ပူၤလံန့ၣ်, ဒီးတၢ်လၢထံကီၢ်တဘ့ၣ်တဘ့ၣ်န့ၣ် ပှၤပာ်ဝဲဒၣ်လိာ်ဝဲအပီး မတၤမၤတသ့ၣ်ညါ ပှၤသ့ၣ်ညါဝဲဒၣ်စီၤပၤတဂၤ စီၤပၤန့ၣ် အဝဲဒၣ်ဂဲၤဆၢထၢၣ်ဃ့ၢ်ဒီးပှၤကူၣ်ဘၣ်ကူၣ်သ့တဂၤဆှၢအီၤ လၢလိာ်ဝဲအပီးန့ၣ် မတၤမၤတသ့ၣ်ညါ ဘၣ်ဆၣ်တၢ်လီၤကမၢကမၣ်တခါ အဝဲဃ့ၢ်ဝဲ, ဘၣ်ဆၣ်နၢ်ဟူဝဲဒၣ် ခီၣ်လီၢ်န့ၣ်ပီဒၣ်အခံလီၤ. တမ့ၢ်ဘၣ်, မ့ၢ်မတၤသ့ၣ်ညါ, အတွင်းလူမတၤအိၣ်လၢပပူၤတဂၤလဲၣ် သ့ၣ်ညါဖဲကျဲအံၤလဲၣ်. ဒီးအဝဲဃ့ၢ်လီၤ, ဒ်လဲၣ်ဒ်လဲၣ်ဒ်ကဘၣ်ဃ့ၢ်လၢအသးသမူကထူၣ်ဖျဲးအီၤလီၤ. ဒီးပှ့ၤပာ်ကတၢၢ်အံၤ လၢကီတခါန့ၣ်ကတၢၢ်အံၤ, ဘၣ်ဆၣ်သုးဖိသ့ၣ်တဖၣ်အခီၣ်သီဒံးဒၣ်ဖဲလီၤ. ဖဲဘျီန့ၣ် ပှၤကူၣ်ဘၣ်ကူၣ်သ့တဲအီၤ စီၤပၤဧၢ, မ့မ့ၢ်ဒ်ဒ်နကသံလီၤ. ပတထူၣ်ဖျဲးလၢၤဘၣ်. အဃိန့ၣ် လၢ border ထံကီၢ်တဘ့ၣ်အဆၢန့ၢ်ထံကျိတဘိ ပကဘၣ်ခီဂာ်သပှၢ်တၢၢ်လီၤ. ပမ့ၢ်တခီဂာ်ဒံးမး တမ့ၢ်ပကထူၣ်ဖျဲးဘၣ်. ဘၣ်မနုၤလဲၣ်န့ၣ် အဝဲသ့ၣ်ကွၢ်တရံးက့ၤဝဲဒၣ်လၢ အဝဲသ့ၣ်တုၤလၢ လၢကူတခါအံၤ အဘၣ်ခီလၢတၢ်ကဘိၣ်တခါအကျါန့ၣ် ထံၣ်ဝဲဒၣ် ဒုၣ်ဒါသ့ၣ်တဖၣ်န့ၣ် ဖဲစီၤပၤဟးထီၣ်တစိၢ်ဖိဒီး အဝဲသ့ၣ်ဟဲနုာ်လီၤလၢစီၤပၤအနီၢ် ဒီးဖဲန့ၣ်ထံၣ်ဝဲဒၣ်တၢ်လီၤဆီတခါန့ၣ် မ့ၢ်ဒၣ်ထွံၣ်တဒုလီၤ. အဝဲဒၣ်တိဟးထီၣ်တိဟးထီၣ်ဝဲဒၣ် လၢလီၢ်အ့ၣ်ပူၤန့ၣ် သ့ၣ်ညါဝဲ အကစၢ်တအိၣ်ဘၣ်, အဃိန့ၣ် အဝဲဒၣ်စ့ၢ်ကီး အဲၣ်ဒိးဃ့ၢ်ပီၣ်အကစၢ်အခံ, ဒုၣ်ဒါသ့ၣ်တဖၣ်သ့ၣ်ညါတၢ်ခွဲးတၢ်ယာ်တခါအံၤ အအံၤပှၤအံၤကသ့ၣ်ညါဝဲဒၣ် အစီၤပၤအကစၢ်ဃ့ၢ်လီၤ. အဃိလဲၤပျၢ်လီၤ ပီၣ်ဒၣ်ထွံၣ်တဒုအခံလီၤ. တလိၣ်မၤတၢ်နီတမံၤဘၣ်, တလိၣ်ကတိၤတၢ်နီတဘျီ ပီၣ်ဒၣ်ဝဲ ထွံၣ်တဒုအခံလီၤ. ဒီးအတၢ်ဘၣ် ဖဲန့ၣ်စီၤပၤအပှၤကလုာ်တဲ, ပ ပကဘၣ်ခီထံကျိလီၤ. ဘျီစီၤပၤ ဒီးပှၤကူၣ်လိာ်တၢ်ခီထံကျိ, ဒီးအဝဲသ့ၣ်ခီဝဲတုၤလၢဘၣ်ခီတပၤဒီး လံာ်တပၤထွံၣ်တဒုဟဲတုၤအဝဲသ့ၣ်အိၣ်တၢ်အလီၢ်ဖိ, တၢ်နရ့လိာ်နသးဒီး နသ့ၣ်ညါလီၤနစိန့ၣ်, တၢ်မဲာ်ညါဒၣ်ပအိၣ်လၢကၠိကြၢး မသးအ cycle ဟဲလဲၣ်ပသ့ၣ်ညါ, အတခါသရၣ်ဒိၣ်ယိာ်သး cycle, တၢ်တခါတံတံလၢ်ဒိၣ်ထူ တခါသရၣ်ယိာ်သး တခါတံတၢ် cycle သ့ၣ်ညါကိးဂၤဒဲးလီၤ. အန့ၣ်ဒီးမၤတမ့ၢ်ယဘီၣ် cycle ဘၣ်ဒုး, စိန့ၣ် မတၤ cycle ဟဲဒၣ်နယံၤနံၤနသ့ၣ်ညါ အက့ၢ်စ့ၢ်ကီး ထွံၣ်တဒုဒီးစီၤပၤ ထွံၣ်သ့ၣ်ညါစီၤပၤဂ့ၤ ကနၣ်အဃိန့ၣ် ပဝဲန့ၣ်ပအိၣ်လၢပမ့ၢ်တဲပမ့ၢ်ကစၢ်ယွၤအဖိနာ်က့ ပအိၣ်လၢဟီၣ်ခိၣ်, မုၣ်ကီၤလံၢ်သ့ၣ်ညါနစိကနၣ်လီၤ. မ့ၢ်နနၢနစိဒ်လဲၣ်ဒီး နတသ့ၣ်ညါ, နာ်က့မုၣ်ကီၤလံၢ်သ့ၣ်ညါ နစိန့ၣ်နကဲတၢ်မနုၤလဲၣ်. အဝဲသ့ၣ်ညါဝဲအဃိန့ၣ် တနံၤအံၤ စီၤပၤဘၣ်ခီဝဲဒၣ်ထံကျိဒီးတုၤလၢဘၣ်ခီဒီးထွံၣ်နၢက့ၤတဘၣ်အသိးန့ၣ် တနံၤအံၤပဝဲလၢပမ့ၢ်ပှၤဟီၣ်ခိၣ်ဖိ ပပာ်လီၤပသးလၢပမ့ၢ်ဒၣ် ယွၤအဖိလၢကစၢ်အတ့ပှၤ ကစၢ်ပှ့ၤက့ၤပှၤ ဘၣ်ဆၣ်တနံၤဒီးတနံၤန့ၣ် ပဘၣ်ခီဖျိဝဲဒၣ် ခရံာ်အသွံၣ်စီဆှံလၢအသ့ကွံာ်ပှၤအကျိ အန့ၣ်မးပဝဲသ့ၣ်တဖၣ်တၢ်မနုၤလဲၣ်, ပကမ့ၢ်ပှၤသ့ၣ်တဖၣ်လၢအထူၣ်ဖျဲးတၢ်လၢတၢ်ဒုးဘၣ်အဃိန့ၣ် တနံၤအံၤဝံအၤလံၤၡါသ့ၣ်ညါဝဲဒၣ် ယမ့ၢ်တခီဘၣ်ထံကျိယၤဒ့ၣ်, ဒီးယမ့ၢ်တမ့ၢ်ပှၤလၢအလဲၤပိာ်ဘၣ်ဝဲဒၣ် ဝံတဂၤအံၤအခံတုၤလၢအကတၢၢ်ဒ်တပံၤတဝၢ်ဒ်တမၤ တနံၤအံၤတၢ်လၢသးလီဒ်တမၤန့ၣ်ဘၣ်. ဖဲန့ၣ် အဝဲတသံကွၢ်ဒီး ကစၢ်ဧၢ ယပိာ်ပသ့နခံထံန့ၣ် နတသ့ၣ်ညါဒံး, ယသးလီတၢ်မနုၤလဲၣ် တတဲနီတဘျီဧၢ. အဝဲတမ့ၢ်ပှၤထးခိၣ်တမၤဂ့ၤ, ပှၤလဲၤတွ့တမၤ, ဝဲပပိာ်ထီၣ်ကစၢ်ခံတနံၤခံနံၤ ကစၢ်ယွၤဧၢ နကဟ့ၣ်အီၤယၤတၢ်မနုၤလဲၣ်. စီၤဝဲပတၢ်န့ၣ် ဘျီဘျီ, ဖဲန့ၣ်အဝဲဒၣ် ဝံအ့လံယၤခီ, နပိာ်ပသ့ယခံထံ ကစၢ်ယွၤကကိးထီၣ်ယၤတၢ်ဆၢကတီၢ်ဘၣ်လံ. မ့ၢ်နသးလီတၢ်မနုၤလဲၣ်, တဲဒၣ်, ဟ့ၣ်ယၤနသးခံစး. ဘၣ်မနုၤလဲၣ်န့ၣ်, နဲတၢ်မၤန့ၣ် နမၤကစၢ်ယွၤအတၢ်မၤကစၢ်ဧၢ. ဖဲဝံစီၤအၤဃးအမါ စီၤပၤအၤဃးအမါမၤပျံၤနၤ နဘၣ်ပျံၤတၢ်ဒံးအဃိ ယအိၣ်တ့ၢ်ယၤတဂၤလီၤ. အဃိတနံၤအံၤယပိာ်နခံတၢ်ဂ့ၢ်နီၢ်နီၢ်လၢယအိၣ်ဆၢဘူၣ်ဒီးနၤအံၤဒ်မ့ၢ်ဒၣ် နသးခံစး မ်အလီၤဘၣ်လၢယလိၤတက့ၢ်. အဃိပဝဲသ့ၣ်တဖၣ် တနံၤညါအံၤပအိၣ်ဒီးကစၢ်ခရံာ်, ပအိၣ်ဒီးပကစၢ်ယွၤ, ပမ့ၢ်ဘူၣ်ဒီးကစၢ်ယွၤတနံၤညါအံၤ တၢ်လၢပလဲၤတၢ်အံၤန့ၣ် လံာ်စီဆှံသိၣ်လိပှၤတၢ်မနုၤလဲၣ်. သးလၢကစၢ်ယွၤအသးအံၤန့ၣ် မ့ၢ်ပသးလီအီၤနီၢ်နီၢ်အဃိပလဲၤတၢ် မ့ၢ်ပလဲၤတၢ်ဒီးကစၢ်ယွၤ လၢတၢ်ဂ့ၢ်မနုၤလဲၣ်. မ့ၢ်ဝံအၤလံၤၡါဒ် နသးခံစး ဟ့ၣ်လီၤယၤ. အဃိပကထံၣ်ဘၣ်ဒၣ်လၢ စီၤအ့လံယၤဒီးနဃ့တၢ်တခါဒုးကိးဘၣ်ဆၣ် နမ့ၢ်သးတီတုၤလၢလံာ် ကစၢ်ယွၤကိးထီၣ်ယၤဒ် နမ့ၢ်ထံၣ်ဒ်နကမၤန့ၣ်လီၤ. စီၤဝဲန့ၣ်ပထံၣ်ဘၣ်ဝဲဒၣ် အဝဲသးတီတုၤလၢအကတၢၢ်လီၤ. အဃိအဝဲဒၣ် ပိာ်ဝဲဒၣ် စီၤအ့လံယၤအခံ တမ့ၢ်တဘံၣ်တဝၢ်ဘၣ်, တမ့ၢ်စ့ၢ်ကီးတခါခံခါဘၣ်, တုၤလၢဘၣ်ခီဝဲဒၣ်မ့ၢ်ဘၣ်သံလၢသံလီၤ. အဝဲဒၣ်ခီဝဲဒၣ်, အဃိပထံၣ်ဘၣ်ဝဲဒၣ် ပှၤတဂၤအံၤ မ့မ့ၢ်ပှၤလၢဟဲဝဲဒၣ်လၢပှၤကွၢ်နွါ ပှၤမၤစံၣ်မၤပှဲၤဘၣ်ဆၣ် တုၤကစၢ်ယွၤကိးထီၣ်ဘျီန့ၣ် အဝဲမ့ၢ်ပှၤတဂၤလၢအလဲၤတၢ်, လဲၤတၢ်မးတမ့ၢ်လဲၤတဘံၣ်တဝၢ်ဘၣ်, အဝဲဒၣ်လဲၤတုၤလၢကမၤန့ၢ်ဝဲဒၣ် ဝံအ့လံယၤအသးခံစးဒီးလၢခံကတၢၢ်န့ၣ် ဝံအ့လံယၤဖှီတ့ၢ်န့ၢ်အီၤအယၣ်တခီ, ဒီးအဝဲဒၣ်ဟဲက့ၤခီဖျိဝဲဒၣ်ထံကျိယၤဒ့ၣ်ဒီးပစံးဝဲဒၣ်ဒ်လဲၣ်. အဝဲတီၢ်ဝဲဒၣ် စီၤအ့လံယၤအကစၢ်အိၣ်ဖျဲၣ် တီၢ်ဝဲဒၣ်ဒီးတၢ်စိတၢ်ကမီၤခဲလၢာ် မၤဝဲဒၣ်န့ၣ်န့ၣ်လီၤ. အဃိန့ၣ်တနံၤအံၤ ပဝဲသ့ၣ်တဖၣ် တၢ်ကီတၢ်ခဲဒ်အိၣ်, တၢ်ကွၢ်ဆၢၣ်မဲာ်ဒ်အိၣ်, ဘၣ်ဆၣ်လံာ်စီဆှံပူၤန့ၣ် ပထံၣ်ဘၣ်ပှၤလၢအလဲၤတၢ်ဒီးယွၤသ့ၣ်တဖၣ် မ့ၢ်ပှၤလၢအမၤနၢၤတၢ်ကိးဂၤဒဲးအဃိန့ၣ် တနံၤအံၤပတသုတ focus လၢတၢ်ကီတၢ်ခဲ, တၢ်ကွၢ်ဆၢၣ်မဲာ် တၢ်လီၤပျံၤလီၤဖုးန့ၣ် တၢ်တကမၤသးဒ်သ့ၣ်ညါလီၤ. ပဝဲသ့ၣ်တဖၣ် တၢ်လၢပကဘၣ်မၤဒီးပကဘၣ်လဲၤတၢ်န့ၣ် ပကလဲၤတၢ်ဒ်တနံၤအံၤစီၤအၤလံၤၡါ အဝဲဒၣ်အ focus န့ၣ်မ့ၢ်တၢ်မနုၤလဲၣ်, ယတလီၤဖးဒီးနၤဘၣ်. ယကလဲၤ တုၤလၢအဝဲဒၣ်လဲၤဝဲဒၣ်တုၤအကတၢၢ်ဒီးပထံၣ်ဘၣ်လၢတၢ်မနုၤလဲၣ်, သးခံစး လၢအဝဲဒိၣ်န့ၢ်ဝဲန့ၣ်, အဝဲဒၣ်ဆၢဒိၣ်န့ၢ်န့ၣ် ဒိၣ်န့ၢ်ဝဲအသိးန့ၣ်, ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ဟီၣ်ခိၣ် အမဲာ်ဖံးခိၣ် ကလီၤဂာ်ဒၣ်ဒီးတၢ်လီၢ်တတီၤတတီၤ လၢစီၤအ့လံယၤဆှၢဒၣ်ဝံအၤလံၤၡါလီၤ. ဘၣ်ဆၣ်တနံၤအံၤပဝဲသ့ၣ်တဖၣ် ပတၢ်လဲၤတၢ် ဒီးကစၢ်ယွၤ, ပတၢ်လဲၤတၢ် ပတၢ်သးတီဒီးကစၢ်ယွၤအံၤန့ၣ် ဒ်လဲၣ်ဂ့ၤ မတၤတြီတြီ, ပဝဲသ့ၣ်တဖၣ်ပသုတမၤလီၤမၢ်တဂ့ၤ. ပကမ့ၢ်ပှၤသ့ၣ်တဖၣ်လၢဒိးန့ၢ်ဝဲဒၣ် ကစၢ်တၢ်မ့ၢ်တၢ်နီၢ်နီၢ် လၢပတၢ်လဲၤတၢ်ဒီးကစၢ်ယွၤတုၤတၢ်လၢတၢ်ပှဲၤန့ၣ်လီၤ. အဃိန့ၣ်လၢကျဲတပံၤတဝၢ်တဂ့ၤ, လၢတၢ်ဖးဖီပသုတမ့ၢ်ပှၤသ့ၣ်တဖၣ်လၢဟးထီၣ်နီတဂၤတဂ့ၤ, မ့ၢ်တၢ်လၢတနံၤအံၤပမၤလိန့ၢ်တၢ် လၢဝံအၤလံၤၡါ လၢအတၢ်လဲၤတၢ်ဒီးဝံအ့လံယၤအသိးန့ၣ်, ပကလဲၤသကိးတၢ်လၢတၢ်သးတီ တုၤလၢပမၤန့ၢ်သးခံဆး လၢပတၢ်လဲၤတၢ် လၢတၢ်သူၣ်တီသးလိၤအပူၤန့ၣ်, တၢ်ညါမ့ၢ်မၤလိကစၢ်ကထါဒီးဒုးသ့ၣ်နီၣ်ထီၣ် လၢသကိးပသးန့ၣ်လီၤ. မ်ယွၤဆိၣ်ဂ့ၤက့ၤ ကလုၢ်ကထါလၢပဝဲပနၢ်ဟူအီၤ, ဒီးဆိၣ်ဂ့ၤပဝဲသ့ၣ်တဖၣ်ကိးဂၤဒဲး, သုတမ့ၢ်ထဲတၢ်နၢ်ဟူတဂ့ၤ, ကမ့ၢ်ပှၤသ့ၣ်တဖၣ် လၢတိၢ်န့ၢ် မူထွဲ ဒီးကဲထီၣ်ပှၤအုၣ်သးကိးဂၤဒဲးစ့ၢ်ကီးန့ၣ်တက့ၢ်. န့ၣ်မ့ၢ်တဟါညါအံၤ တၢ်ဆၢဂ့ၤဆၢဝါပဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲးလီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလီၤ. မုၢ်တဟါညါအံၤ အဝဲဒၣ်မၤလိဒုးသ့ၣ်နီၣ်ထီၣ်ပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢအမ့ၢ်ဝဲဒၣ် ဝံအ့လံၤၡါဒီးဝံအ့လံယၤခံဂၤဘၣ်နီၤ. အဝဲအံၤ ပသးခုဒိၣ်မးလၢပနၢ်ဟူဘၣ်က့ၤ တၢ်မ့ၢ်တၢ်တီ ကစၢ်ယွၤအကလုၢ်ကထါတၢ်ဂ့ၢ်တၢ်ကျိၤသ့ၣ်တဖၣ်တခါဘၣ်တခါ လၢပသရၣ်ဒိၣ်မၤလိယုာ်ပှၤအဃိဒီး ပစံးဘျုးက့ၤပသရၣ်ဒိၣ်ဒိၣ်နီၢ်မး, ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ကစၢ်ယွၤကဆှၢဒံး တၢ်အိၣ်မူတၢ်လဲၤဆူညါလၢယွၤအတၢ်သးခုကစီၣ်အတၢ်ဖံးတၢ်မၤ တုၤလၢတၢ်လၢတၢ်ပှဲၤန့ၣ်မ့ၢ်ပတၢ်ဆၢဂ့ၤဘၣ်အီၤ, ဃုာ်ဒီးဟံၣ်ဖိဃီဖိ လၢဘၣ်ထွဲဒီးလၢပသရၣ်မုၣ်စ့ၢ်ကီး, ဒီးဖိမုၣ်ဖိခွါ မ့ၢ်တၢ်ဆၢဂ့ၤဆၢဝါဘၣ်စ့ၢ်ကီးအီၤန့ၣ်လီၤ. ဒီးမုၢ်တဟါညါအံၤန့ၣ် ပဃ့ကညးအဆိဘၣ်လၢပဝ့ၢ်မုၣ် ပပုၢ်ဒ့မုၣ်သရၣ်မုၣ်ဟဲဆၢ အဝဲဒၣ်ကဘါထုကဖၣ်ဝဲဒၣ် တၢ်ထုကဖၣ်လၢခံန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤအံၤန့ၣ် တနံၤညါအံၤန့ၣ် ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ ပပုၢ်ဒ့မုၣ် ရွှေစင် အဝဲဒၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးပသရၣ်မုၣ်မနါၡ့မိၢ်စ့ၢ်ကီး အဝဲချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးပဖိခွါလၢအမ့ၢ်ဝဲစီၤမူကပီၤ အဝဲစ့ၢ်ကီးချုးန့ၢ်နံၤအိၣ်ဖျဲၣ်ဆၢက့ၤ မ့ၢ်ပှၤသးစၢ်လီၤ. သ့ၣ်ဒီးဘါထုကဖၣ်စ့ၢ်ကီးလၢဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂ့ၢ်အကျိၤအဂၤသ့ၣ်တဖၣ်ဒ် သးမုၣ်စီဆှံထီၣ်ဘၣ်ပသရၣ်မုၣ် အဝဲဒၣ်ကဘါထုကဖၣ်ဝဲဒၣ် ဒ်တၢ်ဆၢကတီၢ်တၢ်အိၣ်သး ခဲအံၤအသိးစ့ၢ်ကီးန့ၣ်လီၤ. ဒီးပစံးဘျုးက့ၤကစၢ်ယွၤလီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤလဲၤအသးဂ့ၤဂ့ၤဘၣ်ဘၣ်, စံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲး, ပှၤလၢအဟဲလၢယွၤအမံၤန့ၣ် မ်ဘၣ်တၢ်ဆိၣ်ဂ့ၤကိးဂၤဒဲးန့ၣ်တက့ၢ်. စံးဘျုးဘၣ်က့ၤစ့ၢ်ကီး ပဝဲဒီပုၢ်ဝဲၢ်လၢမၤသကိးတၢ်လၢမုၢ်တဟါညါအံၤ ပသရၣ်ဒိၣ်မ့ၢ်ဂ့ၤ, ဒီးပဖိမုၣ်လၢဒ့န့ၢ်ပှၤတၢ်, ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်ဒိးန့ၢ်ပှၤတၢ်ဂီၤ ခဲလၢာ်ခဲဆ့ စံးဘျုးဘၣ်က့ၤဝဲသ့ၣ်တဖၣ်ကိးဂၤဒဲး, စံးဘျုးက့ၤယွၤအပှၤဂီၢ်မုၢ်လၢလီၢ်ဘူးလီၢ်ယံၤ လၢကလံၤကျါ ခဲလၢာ်ခဲဆ့ဘၣ်နီၤ, ကစၢ်ယွၤကဆိၣ်ဂ့ၤဆိၣ်ဝါက့ၤသု ထူးထူးတီၤတီၤန့ၣ်တက့ၢ်ဘၣ်နီၤ. အခဲအံၤန့ၣ် ပကလဲၤလၢတၢ်ထုကဖၣ်လီၤ. ပကသးဝံၣ်ဝဲဒၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီး ပသရၣ်မုၣ်ဟဲဆၢကဘါထုကဖၣ်တၢ်, မ့ၢ်ဝံၤဒီးပဆီၣ်ထွဲလၢဒိကနၣ်စၢ်အီၤ, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လၢပစီ ယမူလၢတၢ် မ့ၢ်တၢ်အ့လီၤ တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်သကိး လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤဘၣ်, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. စးထီၣ်လၢပဂီၢ်ဆၢထၢၣ် လၢဂီၤထၢၣ် 3 ဆၢကတီၢ် တုၤဃီၤလၢဆၢကတီၢ်နၣ်ရံၣ်ခဲအံၤန့ၣ် ပၢ်ဧၢ, ပစံးဘျုးနၤဒိၣ်နီၢ်မး လၢပလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မး, ဒီးတကးဒံးဘၣ် မုၢ်ဟါနၣ်ရံၣ်ဒၣ်လဲာ်န့ၣ် ပအိၣ်ဘၣ်ကဒီးလၢကစၢ်သးဘိယွၤအဂၢၢ်ပူၤ, ဒီးတကးဒံးဘၣ် ပမၤလိဘၣ်စ့ၢ်ကီးကစၢ်သးဘိယွၤအကလုၢ်ကထါ ခီဖျိလၢပခိၣ်ပနၢ်ဟ့ၣ်ခီဟ့ၣ်နီၤပှၤ, ပၢ်ဧၢ, တၢ်ဘျုးဒိၣ်နီၢ်မး, စံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, မ်ကစၢ်သးဘိယွၤအမံၤဘၣ်တၢ်စံးဘျုးစံးထီၣ်ပတြၢၤအီၤစိၤစိၤဃၣ်န့ၣ်တက့ၢ်. ဒီးပၢ်ဧၢ, ဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ဖိမုၣ်ဘၣ်ဃ့ထီၣ်ကိးထီၣ်တၢ်လၢကစၢ်သးဘိယွၤအအိၣ်န့ၣ်လီၤ. ဆိဝံသးစူၤ ပျဲပျၢ်လၢ်ဘၣ်ဖိမုၣ်တၢ်ဂံၢ်စၢ်ဘါစၢ်တလၢတပှဲၤလၢအအိၣ်လၢ ကစၢ်သးဘိယွၤအခီၣ်ထံးမဲာ်ညါကိးမံၤကိးမံၤန့ၣ်, ဒီးဝံသးစူၤလီၤ သးကညီၤဒီးတူၢ်လိာ်ဘၣ်ဖိမုၣ်တၢ်ဃ့ထီၣ်ကိးထီၣ်တၢ်လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ဧၢ, ဒ်နဆိၣ်ဂ့ၤတ့ၢ်လံ ပသရၣ်ဒိၣ် ပတၢ်အိၣ်ဖှိၣ်သရၣ် အတၢ်အိၣ်မူအသိးန့ၣ် ခါဆူညါစ့ၢ်ကီးပၢ်ဧၢ, အိၣ်ဒီးအီၤ လဲၤတၢ်ဒီးအီၤ ပၢၤအီၤ ဟ့ၣ်ဘၣ်အီၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိနီၢ်သး, ဒီးလၢခါဆူညါ လၢကဘၣ်မၤဒံးဝဲကစၢ်သးဘိယွၤအတၢ်ဖံးတၢ်မၤအပူၤစ့ၢ်ကီးပၢ်ဧၢ, ထူၣ်စုနဲၣ်ကျဲအီၤ ဒုးထံၣ်အီၤ ဒုးစံးဒုးကတိၤဘၣ်အီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး မၤသးဘိမ့ၢ်ဂ့ၤ, ဖိမုၣ်ဖိခွါလၢနဟ့ၣ်သါအီၤမ့ၢ်ဂ့ၤ, ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒီးထူဖိလီၤပၢ်ဧၢ, ကအိၣ်ဆူၣ်အိၣ်ချ့ကယဲၢ်ဂ့ၤကျဲၤအဖီခိၣ်အီၤဆိၣ်ဂ့ၤအီၤ, ဒီးဆိၣ်ဂ့ၤဘၣ်စ့ၢ်ကီးမိၢ်ပၢ်ခံခီယာ်ဘး ပဖံဖံ ပဖူဖူသ့ၣ်တဖၣ်မ့ၢ်ဂ့ၤ, ဃုာ်ဒီးဒီပုၢ်ဝဲၢ် ဖိဒိၣ်စၢ်လံၤလၢဘၣ်ထွဲဒီးအီၤကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်အဝဲအိၣ်မူ ကဲထီၣ်မးဒိဂ့ၤတဲာ်ဘၣ်အသိးန့ၣ်ပၢ်ဧၢ, ပဝဲဖိလံၤသ့ၣ်တဖၣ်န့ၣ်လီၤ. ပသုတကွၢ်ကပၤတဂ့ၤ, မ့ၢ်တခီန့ၣ်တၢ်လၢပကြၢးကွၢ်လိန့ၣ် ပကကွၢ်လိအီၤ, ဒီးပကမၤထွဲအီၤ, ပကမူထွဲအီၤအဂ့ၤကတၢၢ်ဖီခိၣ်အီၤ, ဒုးသးဆးဘၣ် ပဝဲဖိလံၤသ့ၣ်တဖၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပထံၣ်ဘၣ်လၢမုၢ်ဟါနၣ်ရံၣ်အံၤ ကစၢ်ဖိမုၣ်ဖိခွါသ့ၣ်တဖၣ် လၢဆၢအိၣ်လၢနခီၣ်ထံးမဲာ်ညါ ဒီးမုၢ်လၢ်တၢ်လၢနၤသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. တနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးတနီၤလၢဆဲးကျိးန့ၢ်တီၢ်အပူၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ဧၢ, ဒ်အမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်အသိး, ကစၢ်သးဘိကမၤလၢပှဲၤန့ၢ်အီၤသ့ၣ်တၢ်လိၣ်, ဒီးတၢ်တိာ်သ့ၣ်တဖၣ် ကစၢ်သးဘိယွၤကမၤလၢပှဲၤန့ၢ်ဒံး တၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးဟ့ၣ်ဘၣ်အီၤသ့ၣ်ကိးဒံးနီၢ်ဂၤဒဲး လၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤန့ၣ်တက့ၢ်. တနီၤဘၣ်ကွၢ်ဆၢၣ်မဲာ်ဝဲဒၣ်လၢနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. တနီၤခီဖျိလၢ စံၣ်စိၤသွံၣ်စိၤမ့ၢ်ဂ့ၤ, တနီၤသွံၣ်တအိၣ်ဝဲ, တနီၤနလီ, ဒီးတနီၤ cancer တၢ်ဆူးတၢ်ဆါ, တနီၤဘၣ်ထွဲဒီးကလ့ၢ်, တနီၤလၢခီဖျိလၢ မဲာ်ချံဂံၢ်စၢ်အဃိမ့ၢ်ဂ့ၤ, တနီၤလၢစုဆၢဆါခီၣ်ဆၢဆါမ့ၢ်ဂ့ၤ, အိၣ်ဝဲဒၣ်အကလုာ်ကလုာ်အမျိုးမျိုးန့ၣ်လီၤ. ပၢ်ဧၢ, ဝံသးစူၤလီၤ သးကညီၤဒီးမၤဘျါဘၣ်က့ၤအီၤသ့ၣ်ကိးဒံးနီၢ်ဂၤဒဲး လၢကစၢ်သးဘိယ့ၣ်ၡူးခရံာ်အမံၤန့ၣ်တက့ၢ်. ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိ လၢအဘၣ်ထွဲဒီးအီၤသ့ၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, တနံၤညါအံၤလီၤ, ပသ့ၣ်ညါဘၣ်လၢမုၢ်တနံၤညါအံၤန့ၣ် ပသရၣ်မုၣ်မနၤၡ့မိၣ် အဝဲချုးန့ၢ်ဘၣ်ဝဲ နံၣ်အိၣ်ဖျဲၣ်ဆၢက့ၤ, ဒီးတကးဒံးဘၣ် ပပုၢ်ဒ့မုၣ် ရွှေစင် စ့ၢ်ကီး အဝဲချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ, ဒီးပဖိခွါမုၣ်ကပီၤ ပသ့ၣ်ညါဘၣ်လၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤန့ၣ်လီၤ. ပသရၣ်မုၣ်မနၤၡ့မိၣ်လီၤ. ဒ်နဆှၢတ့ၢ်လံအီၤအသိး ခါဆူညါစ့ၢ်ကီး ပၢၤဒီးဆှၢအီၤ ဟ့ၣ်ဂံၢ်ဟ့ၣ်ဘါအီၤ ဒုးအိၣ်ဆူၣ်ဒုးအိၣ်ချ့အီၤ လၢဘၣ်ကွၢ်ဆၢၣ်မဲာ်ဒီးနလီတၢ်ဂံၢ်စၢ်ဘါစၢ်စ့ၢ်ကီး ကပှဲၤက့ၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤပူၤအီၤ ဆိၣ်ဂ့ၤက့ၤအီၤ, ဒီးဆိၣ်ဂ့ၤဘၣ်ဖိမုၣ်ဖိခွါ ဒီးလံၤဖိလၢနဟ့ၣ်သါအီၤစ့ၢ်ကီးန့ၣ်တက့ၢ်. ဒီးဖိမုၣ်ဖိရွှေစင်စ့ၢ်ကီးန့ၣ်လီၤ. မ့ၢ်ပှၤသူၣ်စၢ်သးဘီၣ်ဖိတဂၤအသိးန့ၣ် လၢသူၣ်စၢ်သးဘီၣ်အဆၢကတီၢ်ပၢ်ဧၢ, ပၢၤဒီးဆှၢအီၤ ဒုးပျိဖျဲးအီၤဒီးမုၣ်ကီၤလံၢ်တၢ်လ့ပစီတၢ်တတနးအကလုာ်ကလုာ်အမျိုးမျိုး, ဒီးလၢတၢ်ဖံးတၢ်မၤအပူၤ တၢ်ဘၣ်ထွဲ ကမ့ၢ်တၢ်ဘၣ်ထွဲလၢအမုာ်အဂ့ၤ, ဒီးအဝဲတၢ်အိၣ်မူကကဲထီၣ်မးတၢ်ကပီၤဂ့ၤကတၢၢ်ဂီၤဆိၣ်ဂ့ၤဘၣ်န့ၣ်တက့ၢ်. ဒီးဒ်န့ၣ်အသိး ပဖိခွါမုၣ်ကပီၤဖိစ့ၢ်ကီးန့ၣ်လီၤ. ပၢ်ဧၢ, နထံၣ်နသ့ၣ်ညါနဲအီၤလီၤတံၢ်လီၤဆဲးလီၤ. အဃိအိၣ်ဒီးအီၤလဲၤတၢ်ဒီးအီၤ အံးထွဲကွၢ်ထွဲအီၤ ဆိၣ်ဂ့ၤအီၤထူးထူးတီၤတီၤ, ဆိၣ်ဂ့ၤဘၣ်စ့ၢ်ကီးပှၤလၢအဘၣ်ထွဲဒီးအီၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ပအိၣ်ဘၣ်လၢဆၢကတီၢ်အိၣ်လၢအလွဲၢ်အကလုာ်ကလုာ် ဆၢကတီၢ်သနာ်က့ စံးဘျုးနၤဒိၣ်နီၢ်မး, ထီဘိဒီးထီဘိန့ၣ် ပအိၣ်ဘၣ်လၢနဂၢၢ်ပူၤ, ဒီးတကးဒံးဘၣ် ပအိၣ်ဘၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်ခီဟ့ၣ်နီၤပှၤ, ဒုးသ့ၣ်နီၣ်ပှၤ လၢနကလုၢ်နကထါသ့ၣ်တဖၣ်န့ၣ် အိၣ်ဝဲဒၣ်အဃိ တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆိၣ်ဂ့ၤဘၣ်အဝဲမ့ၢ်သ့ၣ်တၢ်အိၣ်မူတတီၤတီၤကိးဒံနီၢ်ဂၤဒဲး, ဒီးလၢကစၢ်သးဘိယွၤတၢ်ဖံးတၢ်မၤပူၤန့ၣ် ကမၤဘၣ်ဒံးဝဲပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤပူၤအီၤ ဆိၣ်ဂ့ၤဘၣ်န့ၣ်တက့ၢ်. ဒီးပဝဲဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်မၤသကိး တံၤဖိသကိးဖိသ့ၣ်တဖၣ်န့ၣ်လီၤ. ပခိၣ်ပနၢ်သ့ၣ်တဖၣ် ဆှၢပှၤနဲၣ်ပှၤမိၢ်ပှၤ ဆီၣ်ပှၤလၢကျဲလၢအဂ့ၤအဘၣ်န့ၣ်လီၤ. အဃိန့ၣ် ပကမ့ၢ်ဖိသ့ၣ်တဖၣ်လၢ ပအိၣ်ကျဲလိၤလိၤအိၣ်မူဒ်တၢ်ဘၣ်ကစၢ်သးဘိယွၤအသး ကိးဒံနီၢ်ဂၤဒဲး, ဒီးပတၢ်အိၣ်မူပူၤန့ၣ် ပကမ့ၢ်ဒၣ်ဝဲ ကစၢ်ဖိမုၣ်ဖိခွါသ့ၣ်တဖၣ်လၢ ထီဘိဒီးထီဘိန့ၣ် စံးထီၣ်ပတြၢၤနၤ လၢပတၢ်အိၣ်မူပူၤ မုၢ်လၢ်တၢ်လၢနၤလိၤလိၤ, ဒီးပကမ့ၢ်ဒၣ်ဝဲကစၢ်ဖိမုၣ်ဖိခွါလၢကဲထီၣ်မးတၢ်ကပီၤအဂ့ၤကတၢၢ် ကိးဒံနီၢ်ဂၤဒဲးအဖီခိၣ်အပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤစ့ၢ်ကီးဒံး ပထံပကီၢ်တဘ့ၣ်အံၤန့ၣ်လီၤ. တအိၣ်တဒၢလၢကစၢ်သးဘိယွၤအမဲာ်ညါဘၣ်, ပဃ့ဒီးပဃ့တ့ၢ်လီၤ, ပသးတဟးဂီၤဘၣ်. အဂ့ၢ်ဒ်လဲၣ်, ပနာ်သပှၢ်ပှၢ်လၢကစၢ်သးဘိယွၤ ကမၤဘၣ်လီၢ်ဘၣ်စးက့ၤန့ၢ်ပှၤန့ၣ်လီၤ. ထဲတမံၤလီၤ. ပဝဲ ကစၢ်ဖိမုၣ်ဖိခွါသ့ၣ်တဖၣ်န့ၣ် ပကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ ဆီၣ်လီၤက့ၤပသးလၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ဒီးတနီၤလၢ တမ့ၢ်ပှၤလၢအသ့ၣ်ညါနၤဒံးဒၣ်လဲာ်န့ၣ် ကမ့ၢ်က့ၤဒၣ်ဝဲကစၢ်ဖိသ့ၣ်တဖၣ်လၢ သ့ၣ်ညါက့ၤနၤ ပလၢၢ်ဘၣ်က့ၤနၤ အၢၣ်လီၤတူၢ်လိာ်က့ၤကစၢ်ခရံာ်သးဘိ လၢအမ့ၢ်သ့ၣ်တၢ်အိၣ်မူပူၤကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပထံပကီၢ်တဘ့ၣ်အံၤန့ၣ် ကမုာ်ကခုၣ်က့ၤဝဲ, ကအိၣ်ဆူၣ်အိၣ်ချ့က့ၤဝဲ, ကသူၣ်ခုသးခု ကသူၣ်ဖှံသးညီက့ၤဝဲအဂီၢ် ပၢ်ဝံသးစူၤလီၤ. တီခိၣ်ရိၣ်မဲက့ၤန့ၢ်ပှၤ, အံးထွဲကွၢ်ထွဲက့ၤန့ၢ်ပှၤ, ဝံသးစူၤ မၤဘၣ်လီၢ်ဘၣ်စးက့ၤန့ၢ်ပှၤန့ၣ်တက့ၢ်. ဒီးဒ်န့ၣ်အသိး ခီဖျိလၢ န့ဆၢၣ် တၢ်ကွၢ်ဆၢၣ်မဲာ်အဃိန့ၣ် ပထံၣ်ဘၣ်လၢ တၢ်လီၢ်အါပူၤအါတီၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်အိၣ်ဝဲဒၣ်အကလုာ်ကလုာ်အမျိုးမျိုးန့ၣ်လီၤ. ပဒီပုၢ်ဒီဝဲၢ်သ့ၣ်တဖၣ်အံၤအဂီၢ်ဒ်န့ၣ် ပမၤစၢၤအမ့ၢ်သ့ၣ်တသ့တၢ်နီတမံၤဘၣ်. ထဲတမံၤသ့ဒၣ်ထဲလီၤလၢ ပဆၢဂ့ၤဆၢဝါအီၤလၢတၢ်ထုကဖၣ်န့ၣ်လီၤ. အဃိပၢ်ဧၢ, မၤဆူၣ်ထီၣ်ဘၣ်က့ၤအမ့ၢ်သ့ၣ် သးအဂံၢ်ဘါ, မၤကျၢၤဘၣ်က့ၤအမ့ၢ်သ့ၣ်သူၣ်မဲာ်သးမဲာ်, တၢ်လၢအလီၤမၢ်ဒီးအဝဲမ့ၢ်သ့ၣ်တဖၣ်န့ၣ် ပၢ်ဧၢ, တၢ်လၢအလိၣ်ဒီးအဝဲမ့ၢ်သ့ၣ်တဖၣ်န့ၣ် ဝံသးစူၤလီၤ. ဟ့ၣ်သါလၢ်ဘၣ်န့ၢ်ဒံးတၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပထံဖိကီၢ်ဖိ လၢဘၣ်သူၣ်လီၢ်သူၣ်ကျဲမ့ၢ်ဂ့ၤ, ဒီးတနီၤလၢထံဒိၣ်ဃိၣ်ယွၤအဃိ, ဒီးဘၣ်ဟးအိၣ်ဝဲဒၣ်လၢတၢ်လီၢ် အါပူၤအါတီၤမ့ၢ်ဂ့ၤ အိၣ်ဝဲဒၣ်အါမးန့ၣ်လီၤ. ဝံသးစူၤလီၤ အံးထွဲကွၢ်ထွဲဒီးပၢၤဘၣ်က့ၤအမ့ၢ်သ့ၣ်တၢ်အိၣ်မူကိးဒံနီၢ်ဂၤဒဲးန့ၣ်တက့ၢ်. ဒီးပၢ်ဧၢ, မုၢ်တနံၤညါအံၤန့ၣ် ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. ပၢ်ဧၢ, အမ့ၢ်သ့ၣ်တၢ်ဒိၣ်ထီၣ်သီဆၢကတီၢ် ပထံၣ်ဘၣ်လၢအမ့ၢ်သ့ၣ်တဖၣ်န့ၣ် ဖျါလီၤအဲၣ်ဃံလၤဒိၣ်မးန့ၣ်လီၤ. အဃိ ပထံၣ်ဘၣ်လၢ မုၣ်ကီၤလံၢ်စ့ၢ်ကီးန့ၣ် တမံခ့ဘၣ်. ထီဘိန့ၣ် စီၤအမ့ၢ်သ့ၣ်တဖၣ်လၢအတၢ်အိၣ်မူ ကရံးကွံာ်ကပၤကွံာ်ဝဲအဂီၢ်န့ၣ်လီၤ. အဃိပၢ်ဧၢ, ဝံသးစူၤလီၤ အံးထွဲကွၢ်ထွဲဘၣ်က့ၤ ပဖိသးစၢ်သ့ၣ်တဖၣ် ကိးဒံနီၢ်ဂၤဒဲး, တၢ်လၢအတကြၢးထိးဝဲ, တၢ်လၢအတကြၢးမၤဝဲန့ၣ် သုတမၤဘၣ်ဝဲအဂီၢ်, ဒုးနၢ်ပၢၢ်ဘၣ်ဝဲမ့ၢ်သ့ၣ်, ဒုးကူၣ်သ့ဘၣ်ဝဲမ့ၢ်သ့ၣ်, ပၢၤဘၣ်မ့ၢ်သ့ၣ်သူၣ်မဲာ်သးမဲာ်ကိးဒံနီၢ်ဂၤဒဲး, အမ့ၢ်သ့ၣ်တၢ်အိၣ်မူန့ၣ် ကမ့ၢ်ဒၣ်ဝဲ ဖိမုၣ်ဖိခွါဖိသ့ၣ်တဖၣ်လၢ သန့ၤအသးလၢနၤ ဒီးတလ့ၣ်ကျဲကပူၤလၢကစၢ်သးဘိယွၤအလိၤ, ဒီးမ့ၢ်သ့ၣ်တၢ်အိၣ်မူန့ၣ် ကကဲထီၣ်ဒၣ်ဝဲတၢ်ကပီၤအဂ့ၤကတၢၢ်ကိးဒံနီၢ်ဂၤဒဲးအဖီခိၣ်အဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, တနီၤနီၤန့ၣ်ဘၣ်တၢ်စၢဃာ်လၢတၢ်ခံးအစိကမီၤသ့ၣ်တဖၣ်န့ၣ်အိၣ်ဝဲ, ဒီးတနီၤနီၤန့ၣ်ဘၣ်တၢ်စၢဃာ်လၢတၢ်အီၣ်တၢ်အီသ့ၣ်တဖၣ်န့ၣ်အိၣ်ဝဲ, ကထူၣ်ဖျဲးထီၣ်က့ၤဝဲအဖီခိၣ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ်ဝဲမ့ၢ်သ့ၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်ဒီးပခိၣ်ပနၢ် ပသရၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်, ဒီးပအိၣ်ဘၣ်ဒီးပမုၢ်ဂၢ်ဖါတံၢ်ဖံဖု လုၢ်ဒိၣ်ပှ့ၤဒိၣ် လၢအဲၣ်နၤတကးဘၣ် အဲၣ်နတၢ်သးခုကစီၣ်တၢ်ဖံးတၢ်မၤ အဲၣ်ပဝဲဖိလံၤသ့ၣ်တဖၣ်န့ၣ်လီၤ. ပအိၣ်ဘၣ်ဒီးခိၣ်နၢ်ဒ်သိးအံၤအဃိ စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ဒ်နဆိၣ်ဂ့ၤတ့ၢ်လံအဝဲသ့ၣ်တၢ်အိၣ်မူအသိး, ခါဆူညါစ့ၢ်ကီး ဆိၣ်ဘၣ်အဝဲသ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲး, ဆိၣ်ဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအဝဲသ့ၣ်တဖၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပအိၣ်ဒီးကစၢ်ဖိမုၣ်ဖိခွါ အိၣ်ဝဲဒၣ်အါဒံအါဂၤ အါဒူၣ်အါထၢ လၢအဲၣ်နၤတကးဘၣ် အဲၣ်နတၢ်သးခုကစီၣ်တၢ်ဖံးတၢ်မၤ တၢ်လၢအလိၣ်သ့ၣ်တဖၣ်အဖီခိၣ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ယူာ်ဃီၤအစုတၢ်ဟ့ၣ်သ့ၣ်တဖၣ်န့ၣ်လီၤ. ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဘၣ်အဝဲသ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲး, တနီၤဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်အိၣ်ဝဲ, သးကညီၤဒီးမၤဘျါဘၣ်က့ၤန့ၢ်အဝဲသ့ၣ်, အဝဲသ့ၣ်တဖၣ်န့ၣ် ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့က့ၤဝဲ ကိးဒံးနီၢ်ဂၤဒဲးအဖီခိၣ်အဂီၢ်ဆိၣ်ဂ့ၤဘၣ်. တနီၤန့ၣ်သ့ၣ်နီၣ်ဆၢဂ့ၤဆၢဝါ ပှၤလၢတၢ်ထုကဖၣ်န့ၣ်အိၣ်ဝဲဒၣ်အါမးန့ၣ်လီၤ. ဆိၣ်ဘၣ်အဝဲသ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲးန့ၣ်တက့ၢ်. ပၢ်ဧၢ, စံးဘျုးနၤဒိၣ်နီၢ်မး လၢပအိၣ်ဘၣ်လၢနဂၢၢ်ပူၤ, ဒီးပနၢ်ဟူဘၣ်နကလုၢ်နကထါတၢ်မ့ၢ်တၢ်တီစီဆှံကတိၤတၢ်ဒီးပှၤ, ဒီးတကးဒံးဘၣ် ပဃ့ထီၣ်ကိးထီၣ်ဘၣ်တၢ်ဆူနအိၣ်အဃိတၢ်ဘျုးလီၤ. ပတၢ်ဃ့သ့ၣ်တဖၣ်ဒ်န့ၣ် တမ့ၢ်လၢအလၢပှဲၤဘၣ်ဝံသးစူၤလီၤ. ဆိၣ်ဂ့ၤမးလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသး, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ဒီးပစံးဘျုးနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ယွၤဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢပအိၣ်လၢကစၢ်အကလုၢ်ကထါအပူၤ, ဒီးဒိးပၢဒိးဆှၢပသးလၢကစၢ်, တၢ်မၤနၢၤခဲလၢာ်လၢခရံာ်အတၢ်မၤနၢၤ, ကမ့ၢ်ပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢပအိၣ်, ဒီးဒိးပၢဒိးဆှၢသးလၢအလိၤကိးဒံနီၢ်ဂၤဒဲးအပူၤ, ဃုာ်ဒီးယွၤအတၢ်လၢတၢ်ပှဲၤကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢအိၣ်လၢကစၢ်ခီၣ်ထံးမဲာ်ညါ, ဒီးမၤလိကစၢ်ကလုၢ်ကထါ, ဒီးဒုးမူဒံးအတၢ်အိၣ်မူလၢတၢ်လဲၤတၢ်လၢကစၢ်ကလုၢ်ကထါကိးဒံနီၢ်ဂၤဒဲးအလိၤ, တနံၤညါအံၤကစၢ်ဖိမုၣ်လၢအမ့ၢ်ဒၣ်သရၣ်မုၣ်နၤၡ့မိၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးပုၢ်ဒ့မုၣ်ဆွ့ၣ်စ့ၣ် လၢအဝဲဒၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤညါအံၤ, ဃုာ်ဒီးပဒီပုၢ်ဝဲၢ်ခွါမုၣ်ကပီၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဖိခွါ Josiah လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်, ယွၤပှၤမုၣ်သ့ၣ်တဖၣ်လၢအိၣ်လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်, ပှၤလၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆီၣ်သနံးကိးဒံနီၢ်ဂၤဒဲးအလိၤ, ပှၤလၢဘၣ်ကွၢ်ဆၢၣ်မုၣ်ကီၤလံၢ်တၢ်ထုကဖၣ်ကိးဒံနီၢ်ဂၤဒဲး ကထူၣ်ဖျဲးထီၣ်က့ၤခီဖျိလၢခရံာ်ကစၢ်သးဘိယ့ၣ်ၡူးအမံၤ, တၢ်အိၣ်မူလၢပၢၢ်ဒံးထံကျဲဒ်မဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံ